ယဟါနၤလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးမုၢ်ဆါတနံၤညါဒီး ပနၢ်ဟူဘၣ်ဒီးတၢ်လၢပျၢၤလၢမုာ်မုာ်ဒီးတဖျၢၣ်နီၤ. တၢ်တနံၤညါဒီး နၢ်ဟူဘၣ်တၢ်လၢပျၢၤမုာ်မုာ်ဒီး တဲဝဲဒၣ် မိၤဆိခွံၣ်ဘဲဒီးဖါတံၢ်မိၤဆိနီၤ. မိၤဆိခွံၣ်ဘဲဒီးဖါတံၢ်မိၤဆိန့ၣ် ကလဲၤဝဲသးအဂ့ၢ်ကျိၤယါလဲၣ်, အိၣ်ခိးကနၣ်ပယါနီၤ. ဘၣ်ဒီးကတုၤတၢ်တဆဲးဒီး နီၣ်ဂံၢ် 6 နီၤ, နီၣ်ဂံၢ် 6 ဒီးကကတၢၢ်ဖဲလီၤနီၤ ယဆိကမိၣ်ဒီး သနာ်က့ဒီး နီၣ်ဂံၢ် 6 တတီၤဒီး ပတမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆိဝဲဒၣ်တၢ်တဲလီၤ. ပှၤတဲဝဲဒၣ်စးထီၣ်မ့ၢ်လၢ မိၤဆိခွံၣ်ဘဲန့ၣ် န့ၢ်ဝဲဒၣ်ဒီးစီၤပၤအဖိမုၣ်န့ၣ်နီၤ. ပှၤဘၣ်ဃးလၢအဝဲဖံးအဝဲမၤန့ၣ် တဲဝဲဒၣ် တၢ်စီၤပၤပျဲၢ်ခီဒုး အါဒုးအါဂၤဘၣ်ဒီး တၢ်လၢစီၤပၤပျဲၢ်အါဒုးအါဂၤလီၤဒုး ထံၣ်ဘၣ်ဝဲဒၣ်လၢ မိၤဆိခွံၣ်ဘဲန့ၣ်မၤတၢ်န့ၣ်နီၤ. မၤတၢ်န့ၣ် ချ့အီၤဒီးချ့ ဖျဲးအီၤဒီးဖျဲးဘျီဒုး တၢ်ဘၣ်ဒီးကိာ်ပူၤအါဆူၣ်ဒီးကိာ်ပူၤအါဒုးအါဂၤလီၤဒီး အိၣ်ဒီးဟးတဲတိၢ်တဲကဲးဒီးအိၣ်က့ၤနီၤ. ယဲလီၤဒီးဝဲဟူဝဲဒၣ်လၢ စီၤပၤလၢအဂၤန့ၣ် တဝ့ၢ်အနၢ်ပူၤနီၤ တဲဝဲဒၣ်. ပှၤဝဲဟူဝဲဒၣ်လၢ စီၤပၤလၢအဂၤတဝ့ၢ်န့ၣ်နၢ်ပူၤန့ၣ် စီၤပၤတဝ့ၢ်န့ၣ် ကိးဝဲဒၣ်လၢ စီၤပၤလၢအသးတဂ့ၤလၢအသးတဝါဘၣ် စီၤကိးဝဲမံၤလၢ စီၤပၤသးအၢနီၤ. ကိးဒၣ်မံၤလၢစီၤပၤသးအၢဘျီဒုးတၢ် အဝဲနၢ်ဟူဝဲဒၣ်ဘၣ်ဃးဒီး စီၤပၤတဂၤန့ၣ် န့ၢ်အမးလၢဖိၣ်ဃဲတၢ်လီၤဒီး ဖိၣ်ဃဲဒီးဘၣ်ဖံးဘၣ်မၤဝဲတၢ်ချ့သးဘၣ်ဘၣ်န့ၣ်ဒီး မတၤတဂၤလဲၣ်လၢကနၣ်အီၤ ဘုလၢ မူနၤဃိးနၤနၤလၢ 10 ဆံလၢ 10 20 ထိၣ်ညီတနံၤဒုးလၢဝံၤဒုး သးတနာ်အီၤဘၣ်. ပှၤဖဲမ့မ့ၢ်ဖဲသၢပိဒီးလွံၢ်ပိဒီး သးနာ်အီၤ သးပျဲၢ်အံၤ အိၣ်ပှဲၤပှဲၤအံၤမးန့ၣ် အမၤတၢ်ချ့သးဖးလၢချ့န့ၣ် တနံၤမးန့ၣ် လီၤဖဲခံပိသၢပိလီၤဒီး အန့ၣ်ခံပိသၢပိမး တတဲဒီး လၢလွံၢ်နၤယဲၢ်နၤ နၤလၢ 10 လီၤဒီး သးတနာ်အီၤဘၣ် တဲဝဲဒၣ်. ပှၤ ဒ်သိးဒီးစီၤပၤတဂၤန့ၣ်ဒုး အန့ၢ်အမးတဂၤဒုး မ့ၢ်မၤတၢ်မ့ၢ်ချ့ဘၣ်ဘၣ်န့ၣ်ဒုး အတၢ်လဲၤထီၣ်လဲၤထီလၢအဂီၢ်ဒုး ဖးကျးညါဝဲသၢ တဲဝဲ. တဘျီန့ၣ်တၢ် ဒ်သိးစီၤပၤ ဒ်သိးစီၤပၤဖါသးအၢတဂၤန့ၣ် တဲဝဲဒၣ် အဝဲမၢလီၤဝဲဒၣ်အပျဲၢ်လဲၤဟးဝဲဒၣ်လၢ မိၤဆိခွံၣ်ဘဲ အမံၤပှၢ်ဝ့ၢ်န့ၣ်ဒီး တဘျီန့ၣ်တၢ် စီၤပၤမၢလီၤဒုးဝဲလဲၤဝဲဒၣ်န့ၣ်နီၤ. အဝဲလဲၤဝဲဒၣ်ဝံၤဘျီဒုးတၢ် အဝဲလဲၤတုၤလီၤဒီး ဝဲစံးဝဲဒၣ် မ့ၢ်ဘၣ်ဖါတံၢ်စီၤပၤ တဲဝဲဒၣ် သးအိၣ်နီၤလၢ စီၤပၤလၢ စီၤပၤကိးဒၣ်စီၤပၤဖါသးအၢန့ၣ် နနၢ်ဟူဘၣ်အပရၢပစၢၢ်ဘျီဘျီဧါ. စီၤပၤဖါသးအၢဒုး လၢညါဒီးတၢ်နၢ်ဟူဘၣ်မးပျၢ်လီၤဘၣ်ခံဒီးသးဒဲးလၢသးနီၢ်ဒိၣ်ထီၣ်ခါန့ၣ် တဲဝဲဒၣ် ဒီးလဲၤဖံးလဲၤမၤလဲၤဟးလိာ်ကွဲလၢပှၤထံပှၤကီၢ်န့ၣ်ဒီး ပျၢ်လီၤဘၣ်ခံဒီးသးမး တဲဝဲဒၣ်. ဒီးတနၢ်မက့ဒုး အမံၤခီဒုး အမံၤလၢသးအၢ မၤသးဂ့ၤမးလၢညါခါန့ၣ် တဲဝဲ. တၢ်သးဂ့ၤဒုးသးဂ့ၤ တဲဝဲဒီး အခါအံၤန့ၣ် အဘၣ်မနုၤလီၤ တဲအမၢနဟဲန့ၣ် တဲတဒံးဘၣ်ဂၤဘၣ် အမၢသးဟဲန့ၣ် ဒီး အတၢ်နၢ်ဟူဝဲလၢနပျဲၢ်တဲဝဲဒၣ်လၢနမါအိၣ်တဂၤ တဲဘၣ်ဃးလၢထိၣ်ဃိာ် ဖဲးဃုာ်ထိၣ်ဃိာ်ဒုးချ့မး တဲဝဲဒၣ်. တနံၤတနံၤန့ၣ် နလၢာ်လၢနွံနၤဃိးနၤနၤလၢ 10 ဒုး အတၢ်တနာ်ဝဲဒၣ်ဘၣ် တဲဝဲဒၣ်. အခါအံၤန့ၣ် မိၣ်သးထံၣ်ဝဲဒၣ်ဒီး မၢဟဲကိးန့ၢ်ဝဲဒၣ်နမါ တဲဝဲဒၣ် မၢဟဲကိးန့ၢ်နမါန့ၣ် မၢဝဲဒၣ်လဲၤထိၣ်န့ၢ်အဃုာ်တလီၢ် တဲဝဲဒၣ်. အဃုာ်တလီၢ်န့ၣ် အံၤကီးလၢ တဲဝဲဒၣ်. တၢ်မ့ၢ်သးပဝဲဒုး ပထိၣ်ပှၤကညီတနံၤန့ၣ် အဂၤ 50 ဒုးတလၢာ်ဘၣ် တဲဝဲဒၣ်. တဝံၤဘၣ်. သနာ်က့အဂၤ 50 န့ၣ် ဘၣ်ထိၣ်ညီသၢနံၤလွံၢ်နံၤညါ တဲဝဲဒၣ်. တၢ်မ့ၢ်သးလၢာ်လၢ ဘၣ်ဒီးကလၢာ်ညီဖဲလွံၢ်နၤယဲၢ်နၤန့ၣ် တဲဝဲ. လၢာ်လွံၢ်နၤယဲၢ်နၤဒီး အနၢ်ဟူဝဲဒၣ်လၢ နမါဖိၣ်ဃဲတၢ်လီၤဒီး တဲအတၢ်မၤတၢ်ချ့တဘၣ်ဘၣ်န့ၣ်ဒီး အဝဲတနာ်အီၤဘၣ်. ဒီးသ့ၣ်ညါလၢနၤ တဲဝဲ ချ့ဒုးတချ့တတိၢ်ဘၣ် အချ့ဒုးချ့ဖဲ တၢ်ဘၣ်ကညီ တဲတမ့ၢ်အီၣ်သိအီၣ်ချါဒီး မ့မ့ၢ်လၢစဲးဖိဖီဖိဒီး ပတဲလၢအချ့ဒုးတဲသ့မး တဲဝဲ. ပှၤကညီဒီးအချ့မီၢ်န့ၣ်ဒီး ချ့ဘၣ်ကသ့ဝဲလၢ က့ၤတဲဘၣ်အီၤန့ၣ် တဲဝဲ အချ့ဘၣ် ချ့ဘၣ် တၢ်ဖဲကစၢ်တဂၤအဂီၢ် ဖဲမၤသ့အီၣ်သ့လီၤမး. တဲဝဲဒၣ်စီၤပၤဒုး ယမ့ၢ်ဟဲ ယမ့ၢ်က့ၤနီၤဒီး ယကဘၣ်ဟဲဒီးတဘၣ်ဒီးအံၤ အခါအံၤန့ၣ် တဲဝဲဒၣ် ယကတဲညီနၤလၢလိၤလိၤလၢဝံၤဝံၤလၢတဲတဲလီၤ. ယမ့ၢ်တတဲလၢလိၤလိၤလၢဝံၤဝံၤလၢတဲတဲဘၣ်ဒုးတၢ် စီၤပၤန့ၣ်ကမၢဒီးယဟဲတဘီဒီး ယဘၣ်ဟဲခံဘီသၢဘီဒီးတမုာ်ဘၣ်. အခါန့ၣ် အချ့ဂ့ၤတချ့ဂ့ၤ တဲဒၣ်လဲၤလၢနကစၢ်, နမ့ၢ်လဲၤလၢနကစၢ်ဘၣ်န့ၣ် မၢဝဲဒၣ်နမၤဖိၣ်ဃဲန့ၣ်လဲၣ် တဲဝဲဒၣ်. အၢ ဒီးမ့ၢ်ဒုးမ့ၢ်နၤ တၢ်ယမၤဖိၣ်ဃဲဒုးတအိၣ်ဘၣ်နၤခဲအံၤဒုး, ယမၤဖိၣ်ဃဲန့ၣ်ဘၣ်လၢ အလဲၤဝဲဒၣ်လၢအဃိန့ၣ်ဒီး တဲဝဲတၢ်လဲၤထိၣ်ဝဲ, ဘၣ်ဝဲထိၣ်ဝဲဝံၤတသီခံသီန့ၣ်လီၤ တဲဝဲမး အလဲၤမၤမနုၤလဲၣ်သ့ၣ်ညါဘၣ်. လဲၤကွၢ်ထွဲဝဲဒၣ်တၢ်ဂ့ၤ ပအိၣ်အီၣ်အါအါဂီၢ်ဂီၢ်ဧါ ကလဲၤဝဲလဲၤကွၢ်ယါန့ၣ်မး. သနာ်က့ဒီး သးဝဲဒၣ်ဒုးသးတၢ်ကီၢ်သးဒုးလဲၣ်နၤ အဝဲဒီးသးသးပှၢ်ထီၣ်လံ လဲၤလၢ အိၣ်ခိးတုၤလၢအမ့ၢ်ဟးက့ၤမးဒီး နကွဲးအလဲၤ သနာ်က့ဒီး သးမၤန့ၣ် သးမ့ၢ်မၢလဲၤဒီး သးလဲၤလီၤတဘၣ်ကိၢ်ဘၣ်တဲဝဲ. အၢ ဒီးမ့ၢ်ကန့ၣ်ဒုး သးကအိၣ်ခိးတထံၣ်ဧါတဲဝဲ. အၢ ဒီးအိၣ်ခိးယၤ တဲဝဲ ဒီးမ့ၢ်ဟးက့ၤမ့ၢ်မ့ၢ်ဘၣ်ဒုး ဘၣ်ဘၣ်ဒီးနကဘၣ်က့ၤလၢဂီၤတနံၤ. အၢ ဒီးမ့ၢ်ဘၣ်က့ၤလၢဂီၤန့ၣ် ကတလိၣ်ဘၣ်တဲ တၢ်ဆၢကတီၢ်န့ၣ် သးဟဲတုၤလံမး. မ့မ့ၢ်လၢနတဲဒီးက့ၤခီဒုး ပှၤသးကဘၣ်ဟဲဒီး မ့ၢ်သးက့ၤတုၤဒီး သးကဘၣ်ဟဲဒီးထံၣ်ဆးလံ သးသ့ၣ်ညါလံ. ဒ်သိးဒီးသးက့ၤတဲအီၤဒုး တဝံၤတတဲဘၣ်. မ့ၢ်ပာ်ဒီးနမၤဖိၣ်ဃဲတဂၤ, မ့တမ့ၢ်ဘၣ်န့ၣ် နနီၢ်ကစၢ် အၢ ဒီးတၢ်မ့ၢ်ကန့ၣ်ဃီဒုး အိၣ်ခိး, ဘျီန့ၣ် စီၤပၤဖးသးအၢန့ၣ် အပျဲၢ်ဃီဒုးအိၣ်ခိးဝဲဒၣ်န့ၣ်နီၤ. ပှၤအိၣ်ခိး အိၣ်ခိး အိၣ်ခိးတုၤဝဲလၢ 4 နၣ်ရံၣ် 4 နၣ်ရံၣ်ဘျဲၣ် 5 နၣ်ရံၣ်ဘျီဒုး မိၤဆိခွံၣ်ဘဲဟးက့ၤကဲလီၤနီၤ. တုၤမ့ၢ်လၢမိၤဆိခွံၣ်ဘဲဟးက့ၤလီၤဒုးတၢ် ဟးက့ၤတုၤတၢ် ဟးက့ၤကၠီဝဲဒီးတၢ်အီၣ်တၢ်အီတၢ်ဒိးတၢ်လၢ်ဒီး တၢ်ဒိးတၢ်လၢ်ဒီး သွံၣ်သွံဘိဒီးထိၣ်ဒီးလံၣ်ပြါလီၤန့ၣ် ဝဲန့ၣ် မ့ၢ်ဃးလၢလဲၤဒုးတၢ်အကျိတခိၣ်ဒုးတၢ်ပာ်လီၤနီၢ်ခဲနီၢ်ခီနီၤ. ဒီးကျိတခိၣ်ဒုး မ့ၢ်လဲၤတၢ်တပူၤပူၤလၢ်လၢ်န့ၣ် ဝံဃာ်ထီဃာ်မးနီၤ. ပှၤဟးက့ၤတုၤလီၤတၢ် ပာ်လီၤဝဲဒၣ်ထိၣ်ဖိလံၣ်ဖိထိၣ်ဂ့ၤဆီမံၤတၢ် ဒီးသွံၣ်သွံဘိတၢ်ဒိးတၢ်လၢ်န့ၣ်နီၤ. ပာ်လီၤဘျီဒီး စီၤပၤပျဲၢ်အီၤဒီးစံးဝဲဒၣ် ဖါတံၢ်စီၤပၤန့ၣ် ဖါတံၢ်စီၤပၤနမၤန့ၣ် တၢ်တဂၤအံၤဧါ. တၢ်တဂၤအံၤ တဲဒၣ် ပှၤကိးဝဲဒၣ် နမၤန့ၣ် တဲဝဲဒၣ် တၢ်နၢ်ဟူလၢပှၤကိးဒီး မိၤဆိခွံၣ်ဘဲ မိၤဆိခွံၣ်ဘဲန့ၣ် တၢ်တဂၤအံၤလီၤ. တၢ်တဂၤအံၤ တဲဝဲ. ဘၣ်ဒီးပှၤအံၤ ဒီးမံၤဒီးကစၢ်န့ၣ် ဘၣ်ကြၢးနီၤကလဲၣ်နၤ တဲဝဲဒၣ်. ပှၤကညီဒိၣ်ပိာ်ခွါတၢ်ဖးဂ့ၤတဂၤညါခဲဒီး ဒိၣ်တၢ်ထီၣ်ထီၣ်မီမီ, ပှၤအံၤမ့ၢ်ဘၣ်ကွၢ်ဒီးလၢ အဖံးညၣ်ဃီဒီး ဒိးမးလၢကမၤတၢ်ကချ့ကဲဃဲနၤ ဖိသၣ်အံၤတဲ အချ့ဒီးတချ့ဒိၣ်ဒိၣ်ယဘၣ် မ့မ့ၢ်နတဲဖဲ တမီၢ်န့ၣ် တမီၢ်န့ၣ်ဒုး တနံၤမ့ၢ်တဝံၤအီၤဒုး ခံနံၤဒုးကဘၣ်ဝံၤအီၤဒီးတဂၤဒုး, ပှၤစီၤပၤပျဲၢ်န့ၣ် တဲမ့ၢ်ဘၣ်လၢနၤဖါတံၢ် တဲအူပြိဒီးနမါအမံၤဃီဒီး တၢ်အူပြိဒုးတမ့ၢ်ဘၣ်တဲဝဲ, မ့ၢ်တနာ်ဘၣ်ခီဒုး ခိးကွၢ်ကွၢ်ယၤ တဲခိးကွၢ်ကွၢ်ဒီး က့ၤပျၢ်နခံတုၤလီၤဒုး ခိးကွၢ်ကွၢ်လၢကမၤဝဲဒၣ်မး, မ့ၢ်မၤမ့ၢ်ဝံၤဒုး နကထံၣ်ဘၣ်ဝဲဒၣ် တၢ်ဆၢတလီၢ်ဒီး တဲမ့ၢ်တဲပျၢ်နၤကစၢ်ခီဒုး ဒ်သိးဒီးနတထံၣ်လၢမဲာ်ဘၣ်ဒုး နတနာ်အီၤတသ့ဘၣ်မး တဲဒၣ်အိၣ်ခိးကွၢ်ကွၢ်, ဒီးဖါတံၢ်စီၤပၤနတဲန့ၣ်ဘၣ်လီၤ တဲမ့ၢ် တၢ်တမံၤလၢ်လၢ်န့ၣ် မ့ၢ်တထံၣ်လၢမဲာ်ဘၣ်ဒုး မ့ၢ်နၢ်ဟူလၢပှၤတဲဒုးအလီၤတံၢ်တသ့ဘၣ်တဲဝဲ, မ့ၢ်ဘၣ်ဆၣ်လၢ နမ့ၢ်ထံၣ်လၢနမဲာ်ဒုး ကဲဝဲဒၣ်တၢ်လီၤတံၢ် တၢ်လီၤဆဲးလၢ နမၤနီၣ်မၤဃါန့ၢ်လၢနသးကံၢ်ပူၤဒီးန့ၢ်ခဲလၢာ်လီၤ မ့ၢ်န့ၣ်န့ၣ် ဘျီန့ၣ်ညါခဲန့ၣ်တၢ် မုၢ်ဟါလီၤဒီးဝဲတဲဝဲတမ့ၢ်ဘၣ်, ဖိခုဧၢ, တဲဒၣ်အံၤဘၣ်ဃးဒီးလၢစီၤပၤပျဲၢ် လိၣ်ဘၣ်နၤ, နလိၣ်ဘၣ်ယၤဘၣ်မနုၤလဲၣ်, ပာ်တၢ်ကိၢ်တၢ်ဂီၤမနုၤလဲၣ်, ဘၣ်လဲၤမၤစၢၤတၢ်မနုၤလဲၣ်, တၢ်ကဲထီၣ်သးလၢအဒူတဝီန့ၣ် ကဲထီၣ်သးမံၤမံၤဃီ တၢ်ဂ့ၢ်တၢ်ကျိၤဒုးလၢဂၤဒိၣ်ဒိၣ်ဘၣ် တဲဟဲတဲပျးဝဲန့ၣ် ဘၣ်ဃးဒီးလၢ အနၢ်ဟူဝဲဒၣ်စီၤပၤလၢန့ၣ်တဝ့ၢ်န့ၣ် ဘၣ်ဃးလၢစီၤပၤတဝ့ၢ်န့ၣ်လၢ ညါခါန့ၣ် ပျၢ်လီၤဘၣ်ခံဒီးသးယဲၢ်တဲဝဲ, ဒီး အတၢ်နၢ်ဟူဝဲဒၣ်လၢသးန့ၢ်သးမၤန့ၣ် ဖိၣ်ဃဲတၢ်လီၤ တဲဖိၣ်ဃဲတၢ်လီၤန့ၣ် မၤတၢ်ဒုးချ့သးပှၢ်ဂၤနၤတဲဝဲဒၣ်, ဘူးလွံၢ်နၤယဲၢ်နၤဒီးထိၣ်တဂၤ မးတ ဘျဲဘၣ် တနံၤန့ၣ်ဝံၤမးဒီးမုၢ်တဘၣ်ဘၣ်, တၢ်တနာ်ဝဲဘၣ်မး တဒ်သိးတထံၣ်ဘၣ်ဝဲဘၣ်ဒီးတနာ်ဝဲဒၣ်ဘၣ် တဲဝဲဒၣ်, မ့ၢ်ထံၣ်ဘၣ်ဝဲဘျီဒီးကနာ်ဝဲဒၣ်, အံၤဒီးတနာ်ဝဲအခိၣ်ဃိဒီးမၢဝဲဒၣ်အပျဲၢ်ဟဲကွၢ်နၤ ဒ်သိးဒီးနကဘၣ်လဲၤထိၣ်န့ၢ်ဝဲဒၣ်အဃုာ်တလီၢ်န့ၣ်, လဲၤထိၣ်န့ၢ်ဝဲဒၣ်အဃုာ်တလီၢ်န့ၣ် ဒ်သိးဒီး နထိၣ်န့ၢ်မ့ၢ်ဝံၤဘၣ်ဆၣ်ဒီး နဘူးနလဲ, နဘူးနလဲဒီး ဖ ဖဲအကဲဒီးအကဲဒိဝဲခံနၤ တဲဝဲဒၣ်, ဘၣ်ဃးဒီးနစုဘူးခီၣ်လဲၤ ဒီးနလဲၤတၢ် ဒီးနဟးက့ၤအဂီၢ် ဒီးနဖံးတၢ်မၤတၢ်အဂီၢ်ဒီး ဖဲအကြၢးဒီးအကြၢးနခံနၤ တဲဝဲဒၣ်. သနာ်က့ဒုး လၢစီၤပၤလၢဒုး နကဘၣ်ကိးဝဲဒၣ် နစုဘူးခီၣ်လဲၤလၢအဒိၣ်ဒိၣ်ယဲလီၤ. မ့ၢ်တဒိၣ်ဘၣ်ဒုး တၢ်လၢစီၤပၤဒုး ဝဲတနာ်အီၤ ဒ်သိးတနာ်ဘၣ်ဒုး ဒ်သိးဒီးကနာ်ဝဲဒုး ဒ်သိးဒီး ဘၣ်ငါဝဲအပတီၢ်ယဲလီၤ တဲဝဲ. အန့ၣ်ဒုး တမ့ၢ်လၢပှၤဖှီၣ်ဖိပှၤယာ်ဖိလၢလိၣ်ဘၣ်တၢ်မၤစၢၤဒုးတမ့ၢ်ဘၣ်. လၢစီၤလိၣ်စီၤပၤလၢဒုး အဝဲမိၣ်သးထံၣ်ဝဲဒၣ်နစုလီၢ်နခီၣ်လီၢ် ဒ်သိးမ့မ့ၢ်ဘၣ်တဲယိၤတဲဝဲစံးမုၢ်န့ၣ်လီၤ. စံးမုၢ်ဒ်သိးဒီးကထံၣ်ဘၣ်ဝဲစု အဂီၢ်လီၢ်ခီၣ်လီၢ် စုဂ့ၢ်ခီၣ်ဂ့ၢ်န့ၣ်ဒီးနီၤ အၢဒီးဘၣ်တၢ်နီတမံၤဘၣ်လဲၣ် တဲဝဲပၢ်, ဘုမ့မ့ၢ်ဖဲယဲၢ်နၤချ့ဒုး တနံၤဒုးတအိၣ်ဘၣ်ပၢ် တဲဝဲမ့ၢ်မၤတပှၢ်ဒုး ပထိၣ်တဂၤမးလၢ လိာ်နွံနၤဃိးနၤဒံးဒီးတနံၤ ဒီးထိၣ်တဂၤတဘျဲၣ်တဂၤနီၢ်ဆါဒီး အအံၤဒီးယဲၢ်နၤဃီလီၤဒုး ဘၣ်ကိၢ်ဘၣ်ဂီၤဝဲလဲၣ်နီၤ ပှၢ်စီၤပၤပျဲၢ်လိၣ်န့ၣ် ကနၣ်ထံဝဲဒၣ် မ့ၢ်ဒၣ်ကဲန့ၣ် တၢ်ကူပရိယါအံၤ သးတနာ်အီၤဘၣ်နီၤ, ဆိကမိၣ်တၢ်လီၤနီၤ တဲဝဲဒုးတတဲဘၣ်. ဘျီန့ၣ် စီၤပၤပျဲၢ်ခံဂၤန့ၣ် ခွဲးတံၢ်လိာ်သး, တၢ်အူပရိမံၤပှၢ်အီၤ အူပရိမၤအူပရိယါအံၤ ဘၣ်ကကျိးယါ, ခီဒုးမ့ၢ်တကျိးဘၣ်ဒုး မၤမ့ၢ်ဝံၤဒုး စီၤပၤဒုးသ့ၣ်ညါဘၣ်ဝဲဒီးလီၤ လၢစီၤပၤဖးသးအၢန့ၣ်ဒုး, တဘျီညါခဲအံၤတၢ် မံၤပှၢ်တဲအီၤဝံၤဘျီဒုး အၢဒီး ဘၣ်နီတမံၤဝဲလဲၣ် တဲမ့ၢ်ဘၣ်လဲၤဒီးလဲၤယါလိာ်ဂီၤယါန့ၣ်တဲ, အၢလိာ်ဂီၤ ဘျီန့ၣ် တဲတဲဖဲန့ၣ်တပျၢ်လီၤဒုး မုၢ်ဟါ မုၢ်ဟါလီၤဒုး နမံယၤမံ မံ မံဝဲဒၣ်တပျၢ်ဒီးဘျီဒုး ကထၢၣ်ဝဲဒၣ်ကထၢၣ်တ့အီၣ်ဖီန့ၣ်, ဘၣ်ဃးလၢမုၢ်ဆိခွံၣ်ဘဲန့ၣ် ကထၢၣ်ဂီၤမးတဲဝဲဒၣ် ဘၣ်ဃးလၢတၢ်ဖံးတၢ်မၤ တၢ်လဲၤတၢ်က့ၤန့ၣ် တမၤဘၣ်ဆဲးလီၤသးဒီး မံၤပှၢ်ခံန့ၣ်ဒီး ဖိဒၣ်မါဘၣ်နီၤ, ကစၢ်ဟူးထီၣ်ကစၢ်မၤကစၢ်လဲၤဒ်ကျီလီၤနီၤ. ဘျီန့ၣ် မံမံဟူးထီၣ်လၢ မတၤလၢဆီအိးထီၣ်ကွံာ် တၢ်လၢညါန့ၣ် ပမ့ၢ်ဘၣ်တဲဘၣ်ဒီးနၣ်ရံၣ်နၢ်ဖီသ့ၣ်ဆံးအံၤလီၤနီၤ, အဆၣ်သးနၣ်ရံၣ်လၢဆီယဲလီၤ. ဆီန့ၣ်အိၣ်အိၣ်သၢဝီလွံၢ်ဝီန့ၣ် ဒ်သိးလၢကဂဲၤထၢၣ်ကဘၣ်န့ၣ်နီၤ ဝဲ ဆ့ၣ်ဘၣ်လီၤဒီးဝဲဟူးထီၣ်ဖီမ့ၤဖီထံတၢ် ဖီမ့ၤဖီထံလီၤဒီး ဝဲကိးဟူးထီၣ်ဝဲစီၤပၤပျဲၢ်ခံဂၤန့ၣ်, ကဲ စီၤပၤပျဲၢ်ကထီၣ်အီၣ်မ့ၤဂီၢ် တၢ်ပကဘၣ်လဲၤဂီၤလီၤလၢနတဲကက့ၤ, က့ၤမ့ၢ်ဆီဒုခီဒု ပကလဲၤထိၣ်တဘုတဖျၢၣ်ဒံး ပှၤစီၤပၤပျဲၢ်ခံဂၤဒီးတဲအီၤ တဲတဘၣ်ဘၣ်န့ၣ် ပက့ၤဒုးမုၢ်ဘၣ်ကီဒီးမုၢ်ထူၣ်လဲၣ်, မုၢ်ထူၣ် မုၢ်ထူၣ်မ့မ့ၢ်ဘၣ်ဒီး မုၢ်ဘူးကထူၣ် ပှၤဘၣ်ဘျီလီၤတၢ်ဘၣ်စၢၤတဘိဘၣ် တဲဝဲဒၣ်, မ့မ့ၢ်လဲၤကျဲဒီး တခီတဘျီမ့မ့ၢ်လဲၤအိၣ်ဘှံးလဲၤအိၣ်ဘှံးဒီး မုၢ်ဃ့လီၤတနၣ်ရံၣ် တနၣ်ရံၣ်ဘျဲၣ်လၢခံနၣ်ရံၣ်ညါ တဲဝဲ, တနၣ်က့မ့ၢ်ဂုာ်လဲၤဒီး ဖဲမုၢ်ထူၣ်အတၢ်ပာ်လီၤဒုးဘၣ်ဒီးကတုၤ မုၢ်ထူၣ်အမုၢ်ဃ့အလိၣ်ဘၣ်တဲဝဲ, ပာ်လီၤလၢတနံၤန့ၣ်လီၤ လဲၤ အၢဒီး မ့ၢ်ကန့ၣ်ဒုးကန့ၣ် ဘျီန့ၣ်တၢ် အီၣ်မ့ၤအီၣ်တဲ အီၣ်တဲအီၣ်တဲအီၣ်တဲအီၣ်ဝံၤလံ, ဘျီဒုးကဲ ဝံၤထီၣ်ထၢၣ်ဝံၤထီၣ်မီၢ် လွဲၢ်လီၤ, ပၢ်ကၢ်စီၤပၤဧၢ တဲဒၣ်သးကလဲၤလီၤ, အၢ လဲၤကၢ်ဃီ ဖိခုၣ်ဧၢ တဲဝဲ ဘျီဝံၤအီၣ်ဒီးပဲပျိဒ့ ဒၣ်ဝဲဒၣ်န့ၣ်နီၤ ဒ့ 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 တဲက့ၤလၢကျဲလၢဘၣ်ဒီး ကဘၣ်လၢတၢ်ခဲခိၣ်ခဲကျါအံၤနီၤ, ပှၢ်လၢကျဲန့ၣ် အဝဲက့ၤခးန့ၢ်ဒီးဝဲဒၣ် သးအုးန့ၣ်တဒု ထိၣ်ဂ့ၢ်တဘ့ၣ် ဆီမံၤတဘ့ၣ်န့ၣ် တဲဝဲဒၣ် န့ၢ်ဝဲဒၣ်တၢ်သၢမံၤန့ၣ်နီၤ, ပှၢ်အံၤစီၤပၤပျဲၢ်တဲက့ၤဝံထံၣ်ဧါ, သးကဝံဝဲဒၣ်လၢဆီမံၤတဘ့ၣ်ဆ့ကဲး, ဘၣ်ဃးလၢထိၣ်ဂ့ၢ်တဘ့ၣ်ဒီးသးအုးတဒုန့ၣ် ဝံသုထံၣ်နီၤ, ဟ့ၣ် ဘၣ်ကိၢ်ဝဲလဲၣ်နၤ တဲဝဲဆီမံၤ ထိၣ်ဂ့ၢ်တဘ့ၣ်ဒီးသးအုးတဒုဒု စီၤပၤပျဲၢ်ဝံ တဲဝဲဒၣ်န့ၣ်, စီၤပၤပျဲၢ်ဝံအီၤလီၤဒီး လွဲၢ် အဲၣ်က့ၤ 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 က့ၤ က့ၤတုၤဝဲဒၣ်လၢ စီၤပၤဟံၣ်န့ၣ် ပှၢ်တဲဝဲ အၢ ဟါယံၤနၤ မုၢ်ထူၣ်သ့နၤ, မုၢ်ထူၣ်သ့ဘျီဒီး မုၢ်ထူၣ်သ့လီၤဒီးတၢ် က့ၤတုၤ က့ၤတုၤလီၤဒီး ဟ့ၣ် စီၤပၤကွၢ်လီၤ တၢ်တဂၤအံၤယၤ, တၢ်တဂၤအံၤ ကၢ်စီၤပၤတဲဝဲဒၣ်, ဒီးပှၤပိာ်သၣ်တဂၤအံၤဒီး တကြၢးဘၣ်လၢအချ့တမီၢ်န့ၣ်မး တဲဝဲ ဒီးသုန့ၢ်တၢ်တၢ်ဖိညီဒု ဒီးသးအုးတဒုဒီးထိၣ်ဂ့ၤတဘ့ၣ်ကၢ်လီၤ, အၢ တဲဝဲဒၣ် ဘၣ်ဃးလၢစီၤပၤတဂၤန့ၣ် အမါမး ဟဲခးန့ၢ်မ့ၢ်ကီးလၢကျဲ, အီ လီၢ်ခီကကိးဝဲဒၣ်စီၤပၤအမါတဂၤန့ၣ် မိၣ်ဆိခွံၣ်ဘဲ မိၣ်ဆိခွံၣ်ဘဲန့ၣ် တၢ်တဂၤအံၤဧါ, တၢ်တဂၤအံၤ တဲဝဲဒၣ်, အီ မိၣ်ဆိဒုးခးတၢ်ကဘၣ်ဘၣ်ဝဲဒီး, ကဲ တဲဝဲဒၣ်တမ့ၢ်ဘၣ်, မိၣ်ဆိခွံၣ်ဘဲ ခဲအံၤန့ၣ် သးနၢ်ဟူဝဲဒၣ်လၢနပရၢန့ၣ် တဲဝဲဒၣ်, ဘၣ်ဃးဒီးလၢဘုက့ လၢဘၣ်ဃးဒီးလၢဃုာ်န့ၣ်နီၤ, နထိၣ်ဝဲဒၣ်တဂၤန့ၣ် အချံဖဲယဲၢ်နၤ လွံၢ်နၤယဲၢ်နၤန့ၣ် နထိၣ်တဂၤဝံၤမးမးလီၤ ပတဲမ့ၢ်ဒၣ်ယၤ သ့ၣ်ညါဘၣ်ဒီး ဖါတံၢ်စီၤပၤ တမ့မ့ၢ်လဲၤပူၤကွံာ်လၢညါလၢညါန့ၣ် ဝံၤမး, တၢ်မ့ၢ်သးတၢ်လီၢ်မ့ၢ်ဘၣ် တၢ်လီၢ်မ့ၢ်မုာ်ယဲနီၤ, မ့မ့ၢ်လၢတၢ်လီၢ်တဘၣ် တၢ်လီၢ်တမုာ်ဘၣ်ဒီး တဝံၤက့ၤဘၣ် တဲတၢ်လီၢ်မ့ၢ်ဘၣ် တၢ်လီၢ်မ့ၢ်မုာ်ဒီး အါတက့ၢ်လၢဝံၤယဲမးတၢ်ထိၣ်, န့ၣ်န့ၣ်အူပြိဒီးလံတဲဝဲ, ခီဒုးတဲလၢဝံၤဒုး မ့ၢ်တဝံၤဘၣ်ဒုး မ့ၢ်နၤန့ၣ်နကဘျးတၢ်ဃီ ဒီးသ့ၣ်ညါလၢ ဖါတံၢ်စီၤပၤဒီးတဲ မုၢ်သးလဲၤထံၣ်ဘၣ်နတၢ်လီၢ်နတၢ်ကျဲယဲမး, နဝံၤယၤတဝံၤဧါ, အိၣ်ဒီးဖါတံၢ်စီၤပၤတဲအီၤ ကဲ ပျဲဖိနလဲၤဆှၢဒံးဧါ, ဘျီတၢ် အဝဲလဲၤဟ့ၣ်ဒုးတဲနဲၣ်ဝဲဒၣ်မိၤဆိခွံၣ်ဘဲ စီၤပၤမၢလီၤဘျီဒုးဘၣ် လဲၤဟ့ၣ်ဒုးတဲနဲၣ်ဝဲဒၣ်န့ၣ်နီၤ ပှၤ အဝဲလဲၤကွၢ်ထီၣ်အီၤ စီၤပၤဃုာ်ဒုးတမီၢ်အံၤဒုးတၢ် ပကဘျဲထိၣ်ဘျဲဘှဲၣ်ဝဲလဲၣ်, ပလဲၤပူၤကွံာ်လၢညါပဃုာ်ပဖဲးတဂၤမး, လဲၤနီတမံၤဒံး ပထိၣ်တဂၤပဘှဲၣ်တဂၤမး မုာ်ထီၣ်ဘၣ်ဒီး အဝဲဒုးတၢ်လီၢ်ပကဘျၣ်ဒၣ်ဖိလီၤဒုး ဘၣ်ကိၢ်ဘၣ်ဂီၤဝဲလဲၣ် တၢ်ဂ့ၢ်ကီဒိၣ်ဘၣ် ဘျီညါခဲန့ၣ် စီၤပၤပျဲၢ်ခံဂၤန့ၣ် တဲအီၤမၤသးလီၤ, မိၤဆိ, သ့ၣ်ညါဘၣ်န့ၣ် တဲဝဲတၢ်ဆိကမိၣ်တဘၣ်ဒီးကဝံၤနၤ, ဒီးမ့ၢ်ဝံၤဒီးဝံၤဧါ တဲပက့ၤဟးအိၣ်တကိးစီၤပၤဒီး စီၤပၤကတဲနၤတၢ်ဂ့ၢ်တၢ်ကျိၤကလဲၣ်, ဘျီန့ၣ် ဟးက့ၤဝဲဒၣ်လၢစီၤပၤအိၣ်ဒီးနီၤ, ဟးက့ၤဝဲဒၣ်လၢစီၤပၤအိၣ်န့ၣ် ကလီၤ, မိၤဆိခွံၣ်ဖဲ ကဝံၤဧါ, မ့ၢ်တဝံၤဘၣ်ဒုး မ့ၢ်နၤဒုး နကဘၣ်ဘျးတခီ, သ့ၣ်ညါဘၣ်န့ၣ် ဖါတံၢ်စီၤပၤဒီးတဲဝံၤတဝံၤဒီးခိးကွၢ်မး, ဒီးသးနမ့ၢ်က့ၤဒုး သးဒိၣ်ထီၣ်ဒုး သးဒိၣ်ထီၣ်လၢတၢ်ဖံးအီၣ်မၤအီၣ်ယလီၤ တဲဝဲဒၣ်, တမ့ၢ်သးဒိၣ်ထီၣ်လၢ သးဟးမၤအီၣ်လံာ် သးမၤဟးအီၣ်လဲၢ်, မ့ၢ်လၢသးဟးကူၣ်အီၣ် သးဟးကၢ်အီၣ်ဒုးတမ့ၢ်ဘၣ်, သးဒိၣ်ထီၣ်လၢ တၢ်ဖံးတၢ်မၤဒီးသးဃုအီၣ်ဃုအီလီၤ သးဝဲဒၣ်န့ၣ် မ့ၢ်ယန့ၣ်ဒုး ယကတဲနၤလၢလၢ်လီၤလီၤအံၤ ဘၣ်ဃးလၢဃုာ်တဘ့ၣ်န့ၣ်, ဃုာ်တဘ့ၣ်န့ၣ် နထိၣ်မ့ၢ်တဂၤမ့ၢ်တဝံၤဘၣ်ဒုး နထိၣ်တဘ့ၣ်မ့ၢ်တဝံၤဘၣ်ဒုး မ့ၢ်နၤဒုးယမၤသံနၤပူၤလဲၣ်တဲဝဲ, နမါကဘၣ်အိၣ်ကမဲဒီး လၢလဲၤပူၤကွံာ်လၢညါန့ၣ် နမါန့ၣ် ယဃ့ဒီဒိၣ်ဒီးနမံၤပှၢ် နမံၤပှၢ်န့ၣ် တဒီဒိၣ်တယၤဘၣ်တဲဝဲ, အဖိမုၣ်သဒါတဂၤန့ၣ်လီၤ သးလိၣ်ဘၣ်လၢသးဒဲၣ်န့ၣ်, သးလိၣ်ဘၣ်လၢသးဒဲၣ်န့ၣ် အဲၣ်သးဖိခွါဘၣ်န့ၣ် ဘၣ်မနုၤလၢအဲၣ်သးဖိခွါဘၣ်လဲၣ်, လၢခါန့ၣ်သးကချုးက့ၤနၤလံ, မ့ၢ်နၤဒုးနမါမ့ၢ်အိၣ်ကမဲန့ၣ် ယဖိခွါန့ၣ် ယကမၢက့ၤအဲၣ်ဒီးနမါ, ဘၣ်နီတမံၤဝဲလဲၣ် ဖါတံၢ်စီၤပၤတဲဝဲဒၣ် နမ့ၢ်အဲၣ်နာ်က့ဒီး တၢ်ဂ့ၢ်ကီအိၣ်ဘၣ် တၢ်ခါန့ၣ်သးဝဲဒၣ်ဒီး သးကဲဝဲဒၣ်လၢဖိၣ်ဃဲလီၤမး တဲဝဲဒၣ်, တမ့ၢ်လၢသးပတီၢ်ဒုးကတုၤထီၣ်နသုဘၣ် တဲဝဲဒၣ်, ဒ်သိးဒီး နတၢ်လိၣ်ဘၣ်နတၢ်တိာ်ပာ်ဟီဒုး ဟဲအံၤန့ၣ် နတဲပာ်ယၤလၢ ယထိၣ်မ့ၢ်တဝံၤဘၣ်ဒီး နကမၤသံယၤမ့ၢ်ယၤ, နကမၤသံနၤတီတီလီၤ တဲဝဲ, ဟဲအံၤဒီးပမ့ၢ်တဲဒီးဒိလၢ ယထိၣ်တဂၤ ယဘှဲၣ်တဂၤ တနံၤမ့ၢ်ဝံၤခီန့ၣ် နကတဲယၤဒ်လဲၣ် တဲဝဲဒၣ်, ယတဲနၤဒ်တဲနၤသ့ဝဲဒၣ် တဲဝဲ ယကဟ့ၣ်နၤညီ ယကဟ့ၣ်နၤညီ ယဝ့ၢ်တပၤနၤ တဲဝဲ, တဲဝ့ၢ်တပၤနီၤ, ဝ့ၢ်တပၤ, အအံၤမ့ၢ်လၢဂိၢ်လၢဂၤနအိၣ်မံၤမံၤဒံးဧါ, ဝ့ၢ်တပၤမးတကးဘၣ် တဲဝဲဒၣ်, ယကတဲနၤလၢတဲတဲနဘၣ်ဃး ယဟ့ၣ်နၤဝ့ၢ်နဖးဖီ, ယပျဲယဘီၣ်ဖးဖီ, ယဖိမုၣ်အိၣ်ဝဲဒၣ် နွံဂၤ, နွံဂၤန့ၣ် ယဟ့ၣ်နၤခဲလၢာ်လဲၣ်နၤ တဲဝဲ, ဟဲနမၤလၢ မ့ၢ်တဝံၤဘၣ်ဒုး မ့ၢ်နၤဒုး နကီၢ်ဘိတဖံးဒီး ယကဒီၣ်သၢကုာ်တဖျါဃီလီၤ, မ့ၢ်ကန့ၣ်တကန့ၣ် ဖါတံၢ်စီၤပၤနတဲနၤ လီၤတံၢ်မုၢ်နီၤ, လီၤတံၢ်မုၢ်နီၤလီၤ တဲဝဲ ခီဒုး ဝ့ၢ်ဖးဖီဧါ, တဖးဖီဘၣ်ဒုး တၢ်ဝဲဒုး တၢ်ကဲလၢဖိၣ်ဃဲဒုး တၢ်တဲလီၤတံၢ်တသ့ဘၣ်, တနာ်မ့ၢ်က့ဒုး အခါဒုး ပှၤကညီလၢ အိၣ်ဒီးမိၢ်ကံမါယၤဒီးအိၣ်က့ တဲမၢမၤနီၣ်မၤဃါမး, ဘၣ်ဃးလၢထိၣ်လဲၤမၤဆီၣ်စုမုၢ် ယၤဒုး ယဟံးသ့ဧါတသ့ဧါဒုး ဘၣ်မး မ့ၢ်ဟံးညီခဲလၢာ်သ့ဧါ, ဘၣ်မးယဟံးညီခဲလၢာ်သ့သ့လီၤဒီး ဖါတံၢ်စီၤပၤ နဝ့ၢ်ဒီဖျၢၣ်န့ၣ်ဃုာ်ဒီး နကစူၤနကစၢ်သ့ခဲလၢာ်ဧါဒီး, ယၤတၢ်ယမ့ၢ်ဟးဒီးဘၣ်ဘျီဒီး ယလီၤပာ်ယဲတဲဝဲ ယမၤဒီးနဝ့ၢ်ခဲလၢာ်, ယကဲက့ၤသ့ၣ်စီၤပၤသ့ၣ်ပာ်လီၤဒီး အါတလိၣ်ဘၣ် ဖိဒိၣ်ဖိၣ်ဃဲ, နတၢ်တဲနကစၢ်နအူပြိတခီ နအူပြိတမီၢ်ဒီး, နမၤမ့ၢ်ဝံၤန့ၣ် ယကကဲက့ၤဒၣ်ဝဲနပျဲၢ်, ယကဒုးထီၣ်နၤစီၤပၤထံဃီလီၤ. အမၤန့ၢ်ဘၣ်ယၤလီၤ ဖါတံၢ်စီၤပၤဆူၣ်လၢ်လၢ တဲဒၣ်ပကဲဝဲဒၣ်ပဖီၣ်ဖိ, ပကဲထီၣ်ပှၤဖိၣ်ဃဲ, နကထီၣ်လၢစီၤလိၣ်ထီၣ်လၢစီၤပၤဘျီဒီး, တကြၢးဘၣ် နဒၣ်ဒီး နကဲစီၤပၤန့ၣ် တၢ်မၤသး ယမၤမ့ၢ်ဝံၤဒီး ယကပၢက့ၤလီၤမး နကဲစီၤပၤဒီး နကဲစီၤပၤ, တၢ်သးယဲန့ၣ် ယတကဲစီၤပၤဘၣ် တၢ်သးနဘၣ်က့ၤအိၣ် ဃ့ကဒါအဝ့ၢ်တဖျၢၣ်အံၤဒီး နဘၣ်က့ၤအိၣ်ဝဲဒၣ်ဒီး ယမံၤပှၢ်ခဲလၢာ်လီၤဒီး ခူနဝ့ၢ်ဒီးနပျဲၢ်နဘီၣ်ဒီးနတၢ်ဖိတၢ်လံၤ နဘၣ်က့ၤအိၣ်ဒီးယမံၤပှၢ်ခဲလၢာ်လီၤ. တၢ်ဂ့ၢ်တကီတအိၣ်ဘၣ် တဲ ယံာ်ယံာ်ထၢထၢ ယံာ်ယံာ်ထၢထၢ ယကနၣ်တကဲ ယကနၣ်တကီဘၣ် တဲဝဲ ကဲလံတဲဝဲန့ၣ်န့ၣ် နတီသးလၢပိာ်ခွါန့ၣ် နီၢ်နီၢ်ကဘၣ်တဲသၢထံၣ်လၢဝံၤလီၤ. နတၢ်သၢထံၣ်တကးလံဘၣ် ကနၣ်တကဲဘၣ် ကဲလံ. ဖိၣ်ဃဲတဲအီၤ ဒီးမ့ၢ်ကဲတကဲယၤ ခီဒုး တၢ်မ့ၢ်သးဘုချံဒုးသးလဲၤဝံတမုာ်ဘၣ် တဲဝဲလဲၤဝံန့ၢ်သးနီၤ. လဲၤဝံလဲၤကၠီခါန့ၣ် တလိၣ်တဲဘၣ် တဲဝဲန့ၣ်ကဲလံဒီး ယတဲနၤ တဘျီန့ၣ်မ့ၢ်ကဲတကဲ ဒီးကဲန့ၣ်ဖိၣ်ဃဲဒီး က့ၤကျိးအီၤလၢ တၢ်ဃၢၤထံးတလိၣ်နီၤ က့ၤကျိးအီၤလၢတၢ်ဃၢၤထံးတလိၣ်လီၤဒီး အဝဲမံဝဲဒၣ်န့ၣ်နီၤ မံ မံ မံပၢၢ်တုၤလၢ မူဝါထီၣ်လီၤဒုးတၢ် စီၤပၤပျဲၢ်ကျါန့ၣ် ဂီၤအံၤန့ၣ် ပျဲၢ်အဖိမုၣ် ကဲထၢၣ်တ့အီၣ် ကဲထၢၣ်ဖီအီၣ်ဒုးဂီၤအံၤနီၤ ကဲထၢၣ်တ့အီၣ် ကဲထၢၣ်ဖီအီၣ်န့ၣ် ဂီၤအံၤဘျီဒုးတၢ် ကိးကဲထၢၣ်ဖိၣ်ဃဲန့ၣ် ကဲ ဖိၣ်ဃဲဟိးထီၣ်အီၣ်မ့ၤအီထံအီၤ တဲဝဲဒၣ် ဟိးထီၣ်အီၣ်မ့ၤအီထံ ဒီးနဘၣ်လဲၤထိၣ်ဘု လဲၤဘၣ်လဲၤထိၣ်ဃုာ်ဒံး ဒီးတဲဘၣ်လဲၤထိၣ်ဃုာ် ဘၣ်လဲၤထိၣ်ဘုဒံး ဘျီန့ၣ်ဟိးထီၣ်အီၣ်ဝဲဒၣ်မ့ၤအီဝဲဒၣ်ထံန့ၣ် အီၣ်မ့ၤအီထံဘျီဒုးဝံၤ အီၣ်မ့ၤအီထံဒုးဝံၤ ကဲ ဖိၣ်ဃဲတဲ ကလဲၤလီၤ လဲၤဝံထီၣ်သုတၢ်ဘူၣ်သုတၢ်စၢၤ ဘၣ်ဃးဒီးလၢသုဘုချံဘုသၣ်ကျါန့ၣ်လဲၤ ပှၢ်စီၤပၤပျဲၢ်န့ၣ် ကိးထီၣ်ဝဲဒၣ်အပျဲၢ်နီၤ ပှၢ်ပျဲၢ်လၢတဂၤဂၤလၢမိၣ်သးထံၣ်နီၤ ကဲဂၤဂၤမိၣ်သးထံၣ် အမိၣ်သးထံၣ်ဝဲဒီဒူၣ်ဒီထၢန့ၣ်နီၤ ပှၤလဲၤဝဲဒၣ်ထံၣ်န့ၣ် ပှၤကွၢ်မ့ၢ်နီၤ ပှၤလဲၤမၤဘူၣ်န့ၣ်တဲဝဲဒၣ် ပျၢ်လီၤထီၣ်ခံထံၣ်ဃီဃီန့ၣ် အိၣ်ဒီးတဂီၢ် တဂီၢ်တဂီၢ်န့ၣ် ဆီလီၤဝဲသးန့ၣ် လဲၤတုၤလီၤန့ၣ် ဆီလီၤဝဲသးလၢဃုာ်ဃၢန့ၣ်နီၤ ဝးတရံးဝဲဃုာ်န့ၣ်နီၤ လၢဃုာ်ဒၣ်ဒီးစီၤပၤအဖိ စီၤပၤအမါ စီၤပၤအလံၤမတၤသ့ၣ်လဲၤပျီလီၤနီၤ ဘျီန့ၣ်တၢ် ဒီးဆီရဲၣ်အသးဝး ဝးဝးန့ၣ် ကွၢ်ဖှိၣ်ဝဲဒီးဖိၣ်ဃဲန့ၣ် ကဲ ဖိၣ်ဃဲတဲ ပာ်လီၤန့ၢ်သးဘုချံဖဲအံၤ တၢ်လိၣ်န့ၣ်တနၤ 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 သးကထိၣ်လီၤ ထိၣ်ကၢ်ဃီ ဘျီန့ၣ် စီၤပၤဆ့ၣ်နီၤသုးခိၣ်ဆၢခိၣ်န့ၣ် စီၤပၤယဲၢ်လီၤဒီးတဘျုးန့ၣ် စီၤပၤအီၣ်တဘျုးဃဲ ကဲ ဘျီညါခဲန့ၣ် ဖိၣ်ဃဲကျီန့ၢ်ဝဲဒၣ်မုၢ်ငါဘိန့ၣ် ဖိၣ်ဃဲကျီန့ၢ်မုၢ်ငါဘိဘျီဒီး ဖိၣ်ဃဲကျီန့ၢ်မုၢ်ငါဘိလီၤဒီး ဖိၣ်ဃဲထီထီၣ်တၢ်ဘီကဆူန့ၣ် ထီထီၣ်ဘီကဆူလီၤဒီး ဖိၣ်ဃဲဆဲးလၢ ကၠီကၠီကၠီ လဲၤဖျါယဲၢ်ဂ့ၢ်ဃုဂ့ၢ် ဟဲက့ၤတဖျါယဲၢ်ဂ့ၢ်ဃုဂ့ၢ် လဲၤဟဲက့ၤ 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 လဲၤဟဲက့ၤန့ၣ် တဲဝဲဒၣ်မုၢ်ဝါ မုၢ်ဟဲထီၣ် 8 နၣ်ရံၣ်လၢ 9 နၣ်ရံၣ်န့ၣ် ဝံၤပာ်န့ၣ် ဝဲထိၣ်တၢ်န့ၣ် ဘျီန့ၣ် ကလၢထီၣ်ဒီးဘုဘ့ၣ်ဒီး ဟဲလၢဘုချံလီၤနီၤ ကလၢထီၣ်ဘုချံန့ၣ် ဘှဲ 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 ပှၤမုၢ်ထူၣ်လၢ ခိၣ်တရံးတစဲးန့ၣ် ဝံၤညီပာ်န့ၣ် လၢဝံၤပာ်လီၤဒီး ပှၢ်စီၤပၤတဘျုးထံလီၤတဲာ်လီၤနီၤ စီၤပၤခါသ့ၣ်လီၤတဲာ်ညီလီၤနီၤ စီၤပၤတဘျုးသ့ၣ်လီၤတဲာ်လၢသုးခိၣ်ဆၢခိၣ်သ့ၣ်လီၤဒီး ပှၢ်စီၤပၤယူၢ်လီၤကစုက့ၤထူလၢထံရီၤလီၤနီၤ ပှၢ်ဖိၣ်ဃဲ ဖိၣ်ဃဲ ဘၣ်ဃးလၢမိၤဆိခွံၣ်ဘဲဖိၣ်ဃဲတၢ်လီၤဒီး တၢ်ဖံးတၢ်မၤဒုးမၤတၢ်ဒုးတမီၢ်ဒုး အဝဲဒုးပှၤမၤတၢ်တမီၢ်ဒုး ပှၤကိးလၢဖိ ပှၤကိးလၢမၤဒုး ကိးကဲဝဲကကၠီဒီလီၤ တဲဝဲဒၣ် ပှၢ်ဝဲဒုးမ့မ့ၢ်လၢဖံးလၢမၤအိၣ်ဒုး လၢမ့မ့ၢ်လၢ ဘုမ့ၢ်ဂ့ၤ ဘုမ့ၢ်ဝါဒုး လၢအကလီၤဒိကလီၤဘှးဒုးတအိၣ်ဘၣ် တဲဝဲဒၣ် လုၢ်အီၣ်နီၢ်ခိသးတမူလၢဖံးအီၣ်မၤအီၣ်ဒုးသ့ ဖိၣ်ဃဲဝဲဒီး ဘျီခဲမၤဝံၤလံဘျီဒုးတၢ် ဖါတံၢ်စီၤပၤဧၢ တဲဝဲထံၣ်ညါခဲဒုးဝံၤ သုထံၣ်လၢမဲာ်လီၤမ့ၢ်ယၤ သုထံၣ်လၢမဲာ် လၢသုနၢ်ဟူလၢသုနၢ်တခိၣ်ဒုး ဒ်သိးဒီးသုတနာ်အီၤဘၣ်မး တဲဒၣ်အအံၤဒုးသုထံၣ်လၢသုမဲာ်ဒုး သုနာ်အီၤလံမ့ၢ်ယၤ ကိးဂၤဒဲးလီၤမ့ၢ်ယၤ ပှၢ်ဂၤတဲအီၤကိးဂၤဒဲး နမ့ၢ်ဘၣ် ဖိၣ်ဃဲနၤ ဘျီညါခဲဒုးထံၣ်ဘၣ်လံ ပှၤလၢမိၤဆိခွံၣ်ဘဲ မိၤဆိခွံၣ်ဘဲ အဖံးတၢ်မၤတၢ်ဒုးထံၣ်ဘၣ်လံ ဘျီညါခဲဒုးပနာ်အီၤလံ တဘျီန့ၣ်ပှၤ တမ့ၢ်လၢအထိၣ်ဝဲဝံၤဘျီဒုး တဲဖါတံၢ်စီၤပၤ မ့ၢ်တဲလၢသုထံၣ်ဘၣ်လၢသုမဲာ်ကၠီဒီးလၢသုနာ်အီၤလီၤမ့ၢ်ယၤ နာ်အီၤလံ တဲဝဲ ဘၣ်ဃးလၢမိၤဆိခွံၣ်ဘဲ တဲဒၣ်နာ်အီၤလံ တထံၣ်ညါခဲန့ၣ်နာ်အီၤလံ ကဲပက့ၤဃီ ဘျီညါခဲန့ၣ်ဟးက့ၤဝဲဒၣ်န့ၣ်နီၤ တမ့ၢ်လၢဟးက့ၤလီၤဒုးတၢ် ဟးက့ၤ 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 ဒီဒူၣ်ဒီထၢန့ၣ်နီၤ ဒီဒူၣ်ဒီထၢတၢ် ဟးက့ၤတုၤဒီးဒုးတနီၤနီၤတဲပိာ်မ့ၢ်နီၤဖိၣ်ဃဲန့ၣ် နၢ်ဟူဘၣ်လၢအပရၢတခိၣ်ဒုးပှၤဆိသးလၢ တမ့ၢ်ယဘၣ်ပှၤကညီခံအူကးခီယၤ ပ ပှၤထံၣ်ဘၣ်လၢမဲာ်လီၤဒီး လီၤတံၢ်လီၤမံ မံသူၣ်မံသးလံ တဲဝဲဒၣ်. ပှၤက့ၤတုၤလၢဒၢးလီၤဒုးသး လၢစီၤပၤဒၢးလီၤဒုး တဲမၤသးလီၤ ဖါတံၢ်စီၤပၤ, ဘၣ်ဃးဒီးလၢ နတဲယၤလၢအခီၣ်ထံးခါ တၢ်လီၤတံၢ်လီၤမံ အိၣ်ဒီးတၢ်ထိလဲမၤတၢ်ထီၣ်စုမုၢ်လီၤမိၢ်နီၢ်လီၤမ့ၢ်ယါ, အအံၤန့ၣ် နကဖံးနကမၤနကပိာ်နကတဲယါလီၤ. စီၤပၤတဲတတဲနီတစိၢ်ဘၣ်, မိၤဆိခွံၣ်ဘဲဧၢ, အခါအံၤဒုး ဘၣ်ဃးလၢယၤဒုး ယတဲယါန့ၣ်ဒီး ယကမၤကၢ်န့ၣ်ယ့လီၤ. ယထံၣ်ဘၣ်လၢမဲာ်လီၤဒီး ယနာ်အိၣ်နၤဒုးဘူၣ်လံ, တဘျီညါခဲဒုး ယပာ်နၤလၢစီၤပၤဒီး ယပာ်သ့လံ. တမ့ၢ်ဘၣ် တံၤစီၤပၤတဲပာ်ယၤလၢစီၤပၤတဂ့ၤ, တၢ်မ့ၢ်သးဒ်သိးဒီး ယတဲနၤအတၢ်န့ၣ်လီၤ. အအံၤန့ၣ် နဃုာ်တလီၢ်အံၤ နဖံးအီၣ်မၤအီၣ်မ့ၤဝံၤဘျီဒီး အဆၢကတီၢ်မ့ၢ်ဘၣ်လၢ နဖံးတၢ်မၤတၢ်ဝံၤမ့ၢ်လၢာ်လီၤဒီး နကဘၣ်လဲၤအိၣ်လၢယမံၤပှၢ်အိၣ်ခဲလၢာ်လီၤ. ဒီးသုထံ ဒီးသုထံသုကီၢ်သုတၢ်လီၢ်သုတၢ်ကျဲ ဒီးသုပျဲၢ်သုဘီၣ်သုလ့ၣ်မ့ၣ်အူမီၤတီကါဒီး ကဘၣ်က့ၤကၠီၣ်ဝဲဒၣ်လၢယမံၤပှၢ်အိၣ်ခဲလၢာ်လီၤ. ဒ်သိးဝဲဒီးတၢ်ဂၢၢ်တၢ်ကျၢၤအိၣ်တခါ, ဒ်သိးဒီးတၢ်ထိလဲမၤထီၣ်ဆီၣ်စုမုၢ်အိၣ်တခါဒီး တဲဝဲဒၣ်. အအံၤဒီးဘၣ်ဃးဒီးလၢ နတဲကၢ်န့ၣ်ဒီး နဘၣ်မၤကၢ်န့ၣ် နမ့ၢ်တမၤကၢ်န့ၣ်ဘၣ်ဒီးလၢ ခံလၢလၢ်လၢပှၤကညီတဂၤလၢ်လၢ် မ့ၢ်တနာ်အီၣ်တၢ်ဘၣ်, ဒ်သိးဒီးအတၢ်ဆိကမိၣ်ကမၣ်တၢ်မ့ၢ်အိၣ်, ဒီးဒ်သိးဒီး နမ့ၢ်တမၤကၢ်ဘၣ်ခီဒီး တဂ့ၤဘၣ်တဲ ပှၤဆိကမိၣ်ကမၣ်တၢ်ဒီးအါယဲ, ဒီးတၢ်ဆၢကတီၢ်ပှၤကညီပာ်ဆံးလီၤသးဒီးအိၣ် ပာ်ဒိၣ်သးဒီးအိၣ် တဲဝဲဒၣ်. သးဝဲဒုးသးဆိကမိၣ်သး သးကမၤညီလၢယိယိတီတီလီၤ. အခါဒုး မုၢ်နံၤမုၢ်သီလၢတၢ်ဆၢကတီၢ်မ့ၢ်ဘၣ်လၢ နကလဲၤလီၤဒီး နဘၣ်လဲၤလီၤမ့ၢ်ယၤ နဘၣ်လဲၤလီၤ စီၤပၤတဲအီၤ. သနာ်က့ဒီးတၢ်တီၤဒုးဝံၤလံ, စီၤပၤတဲအီၤ, သနာ်က့ဒီးယကလဲၤခဲလၢာ်လီၤ ဒီးယပျဲၢ်ဒီးယဘီၣ်ဒီးယဖိဒီးယမါဒီးတၢ်လီၢ်တၢ်ကျဲ ဒီးစုလီၢ်ခီၣ်ခိၣ်ဒီးကလဲၤခဲလၢာ်လီၤ လ့ၣ်မူမီၤတီကါကလဲၤလီၤပျီလီၤ. အအံၤန့ၣ် လိၤလိၤနကက့ၤဒီး သနာ်က့ဒီး သးမိၣ်သးအီၣ်မးလၢ တၢ်မံၤလၢ်ညၣ်အံၤ ပှၤကိးနၤလၢမိၤဆိခွံၣ်ဘဲညါခဲအံၤန့ၣ်, ဒီးပဲပျိတခိၣ်ဒီးပာ်မးမးလီၤဒီး နၤဒီးကြၢးဘၣ်လၢနကလဲၤဃုအီၣ်ယံၤတၢ်တမံၤ တဲဒၣ်. မတၤဒုလဲၣ် တဲဝဲ တဲပျးဒီး သနာ်က့ဒီး မ့ၢ်တၢ်ဖိတၢ်လံၤဒုးအိၣ်ဧါတအိၣ်ဧါဒုးတသ့ၣ်ညါဘၣ်နီၤ တဲ, တၢ်လီၢ်တကျးဒီးသးတဟဲဘၣ်နီၢ်ခဲနီၢ်ခီဘၣ်, တမ့ၢ်သးကစၢ်တီၢ်လီၢ်ဘၣ်ဒီး သးတယာ်တဘၣ်အံၤဘၣ်, မ့ၢ်အိၣ်လိၤဖဲလဲၣ် အိၣ်လိၤဖဲလဲၣ် အိၣ်အါဖဲလဲၣ် အိၣ်အါဖဲလဲၣ်ဒီး သးတယာ်တဘၣ်ဘၣ်. တလိၣ်ဘၣ်တၢ်တကျးန့ၣ်, သးပျဲၢ်အိၣ်လံ, သးမၢသးပျဲၢ်လဲၤဆှၢနၤတထံၣ်. ကဲ ပျဲၢ်ဖိပျဲၢ်လံၤ ဟူးထီၣ် ကလဲၤဖဲလဲၣ်ဂၤလဲၣ်, ဘၣ်ဃးလၢလဲၤဆှၢမိၤဆိတဂၤအံၤလၢ တၢ်ဖိတၢ်လံၤလၢအါအါန့ၣ် သးမၢလဲၤခးန့ၢ်ယၤ ထိးမံ, ထိးမံမ့ၢ်ဂ့ၤ တၤဟိမ့ၢ်ဂ့ၤ တၤဃီမ့ၢ်ဂ့ၤ ဘီၣ်သိၣ်မ့ၢ်ဂ့ၤ တၤသူမ့ၢ်ဂ့ၤ တဲဝဲ, ဖဲကအိၣ်တပျးန့ၣ် ခးန့ၢ်သး လဲၤပီၢ်ညီအခံနွံဂၤန့ၣ် တဲဝဲ, လဲၤပီၢ်အခံနွံဂၤန့ၣ် မ့ၢ်တဘျဲဝံသုနီတဂၤဘၣ်န့ၣ်, သုနွံဂၤန့ၣ် သုဝဲမ့ၢ်တဘျဲဘၣ်ဒီး မ့ၢ်ဖိၣ်ဃဲဝဲအံၤ ဘျးဒီးယၤဒီးလၢမၤသံဝံသးတဲဝဲ, သနာ်က့ဒီး တၢ်ကမဲာ်တၢ်တီပာ်န့ၣ်အိၣ်ခံထံးလီၤ. အအံၤလဲၤဆှၢလၢတၢ်ဖိတၢ်လံၤအါန့ၣ် အခးဝဲမ့ၢ်တန့ၢ်ဘၣ် ခးဝဲမ့ၢ်တဘူၣ်ဘၣ်ဒီး မ့ၢ်မိၤဆိဝဲန့ၣ် အတက့ၤဘၣ်လၢအတၢ်လီၢ်တၢ်ကျဲဘၣ်. မိၤဆိခွံၣ်ဘဲတဲအီၤ, မ့ၢ် ဖါတံၢ်စီၤပၤတၢ်ခးဒီးတၢ် အမၤခးသးဒီးတဘူၣ်အံၤဘၣ် ခီဒီးသးမ့ၢ်ဘၣ်သံဒီးသးသံဘူး သးသံမုာ်ယလီၤ သးဝဲဒီး တမ့ၢ်လၢပှၤကဲဒိၣ်ပှၤကဲထီအဖိလံၤယဲၢ်ဘၣ်. သးမ့ၢ်ဘၣ်သံလၢစီၤပၤစုခံဒီး သးကသံဒၣ်ဝဲမး တဲဝဲ, သနာ်က့ဒီး ခးဘၣ်ဂ့ၤဘၣ်ဂ့ၤ တန့ၢ်ဂ့ၤန့ၢ်ဂ့ၤဒီး လဲၤဆှၢပၠးသးမး, နွံဂၤ အဂၤ 10 ဂၤ 20 ဂၤဒီး သးတတဲအီၤဘၣ် တဲဝဲ, ဖဲမ့မ့ၢ် ဖဲအီၣ်ဂီၢ်မး ဒုးကန့ၢ် တဲဝဲဒၣ် မ့ၢ်အိၣ်ဒီး မ့ၢ်တအိၣ်ဘၣ်ဒီး သးမၤတဘၣ်ဘၣ်ဒီး ခဲတၢ်ခဲလၢာ်ကျါဒီး ဘၣ်လဲၤဆှၢသးလၢအါက့လီၤ. သနာ်က့ဒီး တၢ်နွံဂၤညါခဲဒီး တၢ်ဖိတၢ်လံၤဒီး တကးဝဲတၢ်ဖိတၢ်လံၤဒီး သးကခးခဲလၢာ်က့လီၤ. အဆံးကတၢၢ်ဒီး ဆီမံၤလီၤ. ကဲလံ, စီၤပၤတဲအီၤ အီၣ်သ့လံ, ဆီမံၤပတီၢ်န့ၣ် ဖဲလံာ်ပတီၢ်မးအီၣ်သ့ဒံးပဝဲဒၣ်အံၤ သ့ၣ်ညါဘၣ် မ့ၢ်အိၣ်ဒီးသးကခးကျါလီၤလံာ် စးထီၣ်မ့ၢ်ဖဲလံာ်ဒီး လၢတၢ်ဖိညီဆီမံၤထိၣ်ဂ့ၤ လၢတၢ်ဟိတၢ်ဃီမတၤဒီး မ့ၢ်အိၣ်ဒီးသးခးပျီလီၤ. ခးကီဘၣ်နီတမံၤဘၣ်. နအိၣ်ပြိဒီးသးတမံၤနီၤလံဧါ တဲဝဲ. နအိၣ်ပြိဒီးအိၣ်ပြိဒီး တမ့ၢ်ယဘၣ် တဲမ့ၢ်အိၣ်ဒီးဘၣ်ဘၣ်ဒီးကန့ၢ်ကရီ ဘျီန့ၣ်တၢ် တၢ်ဆၢကတီၢ်ဃီဒီးဘၣ် ဒီးလၢမုၢ်ဟါန့ၣ်နီၤ, မုၢ်ဟါလီၤဒီးမံ, ဒီးန့ၣ်မံ မံမံပၢၢ်တုၤဒီးလၢမုၢ်ဝါတၢ်ဆၢကတီၢ်ဒီးနီၤ, ကဲ ဖိမုၣ်ဖိခွါ, ဘိၣ်ထီၣ်န့ၢ်ဖိၣ်ဃဲမ့ၤဖိၣ်ဃဲထံ, ဘုဘ့ၣ်ဘုသး, ပျဲၢ်ဖိပျဲၢ်လံၤ လၢဂၤလဲၤကျါန့ၣ် အိးထီၣ်, န့ၣ် ကိးထီၣ်ဘၣ်တဂၤဂၤဒီးမိၣ်သးလဲၤယဲ, ဂၤဂၤဒီးမိၣ်သးလဲၤနီၤ, မိၣ်သးလဲၤဝဲဒၣ်န့ၣ် တဂၤမိၣ်သးလဲၤ, တလဲၤ ဒ်သိးဒီးတဟးဘၣ်လၢဖှါခိၣ်ဖှါပူၤဘၣ်, တအီၣ်ဝံၣ်တအီၣ်ဆၢဘၣ်ဒ်ဧါ, လဲၤနာ်က့ၤထိအသုဝဲန့ၣ် တအီၣ်ဘၣ်ဝံၣ်အီၣ်ဘၣ်ဆၢဘၣ်, ဘၣ်အီၣ်ဝဲသုအံၤသုဘိ ပှၤကညီလၢ ကဃုအီၣ်ဃုအီၣ်ယုာ်ကၠီၤပာ်သးတအိၣ်နီတဂၤဘၣ်ဒ်ဧါ. ပျဲၢ်ဖိပျဲၢ်လံၤလဲၤဆှၢလၢတၢ်ဖိတၢ်လံၤလၢအအါန့ၣ်နီၤ, ဘၣ်ကိၢ်ဘၣ် ဘၣ်ဒီးပှၤကညီလၢဟးလံၤ, ပှၤကညီလၢကၠီၤပာ်ပျဲၢ်လၢကွၢ်လံၤကဆီမနုၤသ့ၣ်လၢ ဟးပှၢ်ပူၤဒ်အိၣ်ယဲနီၤ. ဘျီန့ၣ်ကိးန့ၢ်ဝဲဒၣ်လၢ ဟးလၢပှၢ်ပူၤသ့သ့တဂၤလၢမၤဘၣ်တဂၤလီၤဒီး ကဲ ဝံဒီဘုဘ့ၣ်ဘုသးဒ် ဘျီန့ၣ်သး ဝံဒီဘုဘ့ၣ်ဘုသးဒီးလဲၤ ဒီးဝဲဒၣ်န့ၣ်နီၤ, လဲၤ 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 လဲၤတုၤဝဲလၢ ပှၢ်ဖးဒိၣ်ဝဲန့ၣ် တဲဝဲဒၣ်, ပှၢ်ဖိၣ်ဃဲဒ်သိးဒီးမိၤဆိခွံၣ်ဘဲအီၤဒီးကွၢ်လီၤဒီး မ့ၢ်ဒီးတၢ်ဖိတၢ်လံၤဒီးကအါကဲဃဲနၤ, ပှၢ် တၤဟိအ့ၣ်ဧါ တၤဃီအ့ၣ်ဧါ ထိးမံၤအ့ၣ်ဧါ ထိးမံၤခီၣ်လီၢ်ဧါဒီး အိၣ်ညီမးမုၢ်နီၤမး. ဘျီန့ၣ် ဝဲစံးဝဲဒၣ်စီၤပၤပျဲၢ်န့ၣ် နီၢ်မိၤဆိခွံၣ်ဘဲန့ၣ်, ဝဲစံးဝဲဒၣ်စီၤပၤပျဲၢ်န့ၣ် တၢ်လီၢ်တလိၣ်အံၤဧါ, တၢ်လီၢ်တလိၣ်အံၤ ထဲဒၣ်ပှၤကဘၣ်လဲၤဆးလီၤ ပာ်လီၤတၢ်ဒုးလၢညါတစဲးဖိဒံး. ဘျီန့ၣ်လဲၤ လဲၤ လဲၤ လဲၤတုၤဝဲဒၣ်လၢ စီၤပၤပျဲၢ်ပာ်လီၤတလိၣ်န့ၣ်တဲဒၣ်, စီၤပၤပျဲၢ်ပာ်လီၤတလိၣ်န့ၣ် ဘၣ်လၢပှၢ်ဖးဒိၣ်ဒီးတၢ်ကိၢ်လီၤဒီးတပၢဘၣ်န့ၣ် တၢ်လိၣ်န့ၣ်, တၢ်မၤသးမုၢ်ဆါခီသ့ၣ်တၢ်ချံတ့ၢ်လၢ တၢ်ဘူးထီၣ်မၤသးတၢ်ဖဲဂၤထိၣ်ဃုာ်ခါဒီး ဘူးတၢ်စူၤလီၤဒီးတၢ်အၢၣ်ထီၣ်ဝဲပူၤဘျီပူၤဘျီနီၤ. ဒ်သိးတခီတဘျီသ့ၣ်တၢ်မ့ၢ်အၢၣ်ဒီးမုၢ်အီၤဒီးတဖျါဒိၣ်ဒိၣ်ယံၤဘၣ်, ဒီးပှၢ်ဖးဒိၣ်ညါန့ၣ်ဒီးမၤသး နကွၢ်တၢ်ဒီးဘၣ်ထံၣ်ထံၣ်ဒီး တၢ်ကသွံလီၤဒီးဖျါဝဲတအဲၣ်ယံၤဘၣ်နီၤ ဘၣ်ထံၣ်ဒီးဖျါယံၤ. ဘျီန့ၣ်ကဲ တဲဝဲစီၤပၤပျဲၢ်, ခဲအံၤဒုးသးဝဲဒုးသးတဟးဘၣ်နီတဘျီဘၣ်, ပှၢ်ကျါဒုးပျၢ်တၢ်ခံတဂၤ, အိၣ်ခိးဖီမ့ၤတဂၤ, ခံဂၤဃုအီၣ်ပာ်ဒီးတၢ်ဒိးတၢ်လၣ်မး, လၢကဖီမ့ၤဂီၢ်, သုဟဲနီၢ်ခီၣ် ဟဲနီၢ်ခီၣ်ဘၣ်ယၤအံၤ ဘၣ်ဘၣ်, သုကလီၤဘှံးလီၤကတီၤတဲ တ့ထီၣ်ပာ်ဒီးဒဲမတၤ ခဲကီးမူခိၣ်ကစူၤဘၣ်သ့ၣ်သ့ၣ်ဧါ. တၢ်ခါဃီဒီးတၢ်ဆၢကတီၢ်လၢမူခိၣ်ဒီးစူၤပူၤဘျီဘျီလံ. တဘျီညါခဲန့ၣ် အိၣ်လၢခံကျါဒီးတ့ပာ်ဝဲဒီးဒဲမတၤမုၢ်နီၤ, တ့ပာ်ဒဲလီၤဒီးပျၢ်ထီၣ်ဒီးမိၤဆိခံတဂၤ, ဘျီန့ၣ်ဝၢ်ထီၣ်ဝဲတၢ်ကပၤန့ၣ် တပှၢ် မိၤဆိခါလံနၤ မိၤဆိခွံၣ်ဘဲ, ထိးမံၤတဒု, ပၢ်ထီၣ် ထိးမံၤဒု ပှၢ်ထိးမံၤဂၤခးအီၣ်စှၤနီၤ ပျၢ်လၢခံဒီဒူၣ်ဒီဒူၣ်ဝဲတဲဝဲ, ထိးမံၤအတၢ်ဟိအတၢ်ဃီဒီးအါယံၤနၤ ပှၢ်မ့ၢ်ဘၣ်ဒီး ပှၢ်မိၤဆိခါ, ဝၢ်ဃီခါ, ဝၢ်ဃီခါ ဝၢ်ဃီခါ တၢ်ပျၢ်န့ၣ် တၢ်န့ၢ်အီၤနွံဒုန့ၣ်, ထိးမံၤလဲလဲန့ၣ်နီၤ. ထိးမံၤလဲလဲန့ၣ် န့ၢ်နွံဒုလီၤဒီး ပှၢ်စီၤပၤပျဲၢ်ဒီး ကဝံၣ်ဖိလံ ကဝံၣ်ဖိ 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 ကဝံၣ်ဖိ, ပှၢ်နွံဒုန့ၣ် တမ့ၢ်လၢအဖိဘၣ်နၤ တဲဝဲဒၣ် အိၣ်လၢ ကံလိ 80 ဘျဲၣ် 70 ဘျဲၣ် 80 ဘျဲၣ် 70 ဘျဲၣ်လဲလဲလီၤန့ၣ်, ပှၢ်စီၤပၤပျဲၢ်ကွၢ်လီၤ ထိးမံၤနွံဒုန့ၣ် ပူထီၣ်ညီမုၢ်နၤ. ဘျီန့ၣ်ကဲ ပက့ၤလီၤတပျၢ်တဲဝဲ, ပလီၤညါခဲန့ၣ် စီၤပၤပျဲၢ်ဟးက့ၤလီၤလံ, ဒီးမိၤဆိန့ၣ်နီၤ ဟဲလီၤတုၤလီၤဒီး စီၤပၤပျဲၢ်တဲဝဲသး မၤသးအံၤလီၤ, ကဲထီၣ် အကဲထီၣ်ဒီး ကဲလဲၤဝံၤက့ၤဒ်တဲဝဲ, တၢ်သီၣ်နွံဂၤန့ၣ် နွံဒုန့ၣ် ဘၣ်ဃးဒီးလၢမိၤဆိခွံၣ်ဘဲဒီး သးတဝံစၢၤသုဘၣ်နီၤ တဲဝဲ သုကစၢ်လဲၤဒီးသုကစၢ်ဝံၤ, အအံၤန့ၣ် တကလဲၤထီၣ်ဟးလီၤလၢပၤတပျၢ်ဒီး တမ့ၢ်လဲၤခီဒုး တနၢ်မ့ၢ်က့ၤဒီးဟးယံာ်နီၤ တဲဝဲ မ့ၢ်ဟးယံာ်ခဲကီး နဟဲဘၣ်နီတဘျီဘၣ်ယါဒီး နမဲာ်ကကမၣ်ဒီးတၢ်လီၢ်ကျါဒီး ဘၣ်ဃးဒီးလၢပှၤသီန့ၣ် ပှၤဟးမဲာ်ကမၣ်ဒီးညီမး တဲဝဲ, ဘၣ်တၢ်နီတမံၤဘၣ်, မိၤဆိခွံၣ်ဘဲတဲအီၤ, မိၤဆိခွံၣ်ဘဲဂီၤဒုး ဘၣ်ဃးလၢပှၢ်ခိၣ်ပှၢ်ပူၤဂီၤဒုး တၢ်ပှၢ်တဘ့ၣ်န့ၣ်လၢတလဲၤဘၣ်ဘၣ်နီၤ ပှၢ်လၢခါခိၣ်ခါဃၢၤဒီး ပှၢ်ဖးဒိၣ်ဖးထီဒီး ဝဲလဲၤဟးဘျဲၣ်လံဒီး ပျံၤဟးဘၣ်နီၤ, ဘျီညါခဲန့ၣ် မိၤဆိခွံၣ်ဘဲဝၢ်ဒီးလၢလါတပၤန့ၣ်တဲဝဲ ဝၢ်ဒီးလၢလါတပၤန့ၣ် မိၤဆိခွံၣ်ဘဲကျိပီလီၤန့ၣ် ဟါ တၢ်တၢ်နီၤ, ပှၢ်ဒီးနွံထံၣ်ဒီးန့ၣ် တဲပှၢ်ဘျးဒီးလံနွံဒုနီၤ, ပှၢ်တၤဃီ, တၤဃီတဒုခံဒု, ဒီးထိးမံၤဒီးတဒုခံဒု ဒီးတၤဟိဒီးတဒုခံဒုန့ၣ် န့ၢ်ဒီးနွံဒုန့ၣ်နီၤ, ပှၢ်စီၤပၤပျဲၢ်န့ၣ်ဃီဒု ဟးက့ၤတဒုတဂၤဒီး ယီၤတန့ၢ်နီၤ, ပှၢ်နွံဂၤန့ၣ် တဲဝဲဒၣ် ဟးက့ၤယီၤဝဲတဖျၢၣ်န့ၣ်တဒု ဖျၢၣ်တဒုန့ၣ် ဘၣ်နွံခီန့ၣ် ဟးက့ၤယီၤစၢၤဒၣ်ဖဲ အဒဲခီၣ်ထံးအတ့ထီၣ်ဝဲလီၢ်န့ၣ်နီၤ. ဘျီညါခဲန့ၣ်တၢ် ဟးက့ၤတုၤ ဘျီဒီးဟးက့ၤယီၤတုၤလံ ဘျီဒီး အိၣ်တပျၢ်ဘျီဒီး မိၤဆိခွံၣ်ဘဲဟးက့ၤဒီးလံ, ကဲ သုယီၤတုၤလၢာ်လံ လၢာ်လံ တဲဒၣ် အိၣ်ဒံးလၢန့ၢ်နွံဒုန့ၣ် သုနၢ်ဟူမ့ၢ်ယၤကျိပိာ်မုၣ်ကီးနွံထံၣ် နၢ်ဟူမ့ၢ်နၤ တဲဝဲ, ကဲလဲၤဟံးန့ၢ်ဒီး ဘျီညါခဲန့ၣ် ကိးဒီးစီၤပၤပျဲၢ် စီၤပၤပျဲၢ်လဲၤဒီးလံ နွံဂၤဒဲးလီၤ. ဘျီန့ၣ် နဲၣ်ဒီးတၢ်ဟူးတၢ်အဆံးဒီး ဝံဝဲတဂၤဒုးန့ၣ် မ့ၢ်လၢထိးမံၤတၢ်ဃီတၢ်ဒုးန့ၢ်ဝဲလဲၣ်နီၤ. ဘျီန့ၣ် တဘျုးတဘျုးနွံဒုန့ၣ် ပှၤမုၢ်ဘူၣ်ဘၣ်နၤ မုၢ်ထူၣ်ဃ့လီၤညီဒီးတဲဝဲဒၣ်, တမုၢ်ထူၣ်ဃ့လီၤလီၤဒုး အကယီၤဝဲတုၤလၢာ်လံနီၤ. 14 ဒုန့ၣ်နီၤ, 14 ဒုဒုးပာ်လီၤဖှိၣ်ဖှိၣ်န့ၣ် ဖှိၣ်အုထီၣ်ညါ မုၢ်ထံၣ်ညါစီၤပၤပျဲၢ်ကွၢ်လီၤ, အီၣ်ယၤဒီးမ့ၢ်ထံၣ်ညါခဲန့ၣ် ဘၣ်စီၤပၤပျဲၢ်အီၤ ကျီဃ့တနီၤနီၤ, ကျီန့ၢ်ဃ့ ကျီန့ၢ်ဝၣ်နီၤ, ကျီန့ၢ်ဃ့ ကျီန့ၢ်ဝၣ်န့ၣ် ဃုန့ၢ်သ့ၣ်မုၣ်တနီၤ မ့ၢ်မိၤဆိခွံၣ်ဘဲဒုး တမၤတၢ်နီတမံၤဘၣ်ဆ့ၣ်နီၤ အိၣ်ဃဲ မ့ၢ်နီၤဘှံးဃဲ ဃဲဃဲနီၤ ဖၢအီၤနမၢဖုဖုဖုနီၤနီၤ. ပှၤစီၤပၤပျဲၢ်န့ၣ် ဖီထီၣ်မ့ၤတဂၤ, အဂၤကျါဒုးတ့ထီၣ်ဃ့အဘၣ်လၢထိးမံၤညၣ်နီၤ, ဘျၣ်ပဲထီၣ် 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 ဘျၣ်ပဲထီၣ်, ပှၤလၢနွံဒုလံယဲနီၤ ပှၤဘျၣ်တခီလီၤယံၤဘၣ်နီၤ. ဘျၣ်ဘျၣ်လၢနွံဒုလီၤ မုၢ်ဃ့လီၤညီ 3 နၣ်ရံၣ်ဘျဲၣ် 4 နၣ်ရံၣ်လံနီၤ. ပှၤ မိၤဆိခွံၣ်ဘဲတဲ မုၢ်သးမဲာ်လံမ့ၢ် စီၤပၤပျဲၢ်, ဟဲမုၢ်သးမဲာ်ဒုး တၢ်ဖီတၢ်တ့အီၤဒုးမံလၢာ်လံကဲ တဲဘၣ်ဃးလၢထိးမံၤသူၣ်ပှ့ၤကျါအံၤ, ဟဲမ့ၢ်မံအီၤဒုးဘၣ်အီၣ်မ့ၤအီထံ, ကဲအီၣ်ဝဲဒၣ်မ့ၤနီၤ. အီၣ်ဝဲဒၣ်မ့ၤတပျၢ်လီၤဒုးကဲ, သုတၢ်န့ၣ်အိၣ်နွံဒုဒံး တဲသုဘၣ်ကါဒံး, ကါဃီ, တၢ်တကါစၢၤသုဘၣ်နီၤ, လိၣ်ကါဘၣ်တဲ. ပှၤဘၣ်န့ၣ်ကါထီၣ်လံနီၤ, အီၣ်မ့ၤဝံၤကါ, ကါ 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 ပှၤ မုၢ်ဘူၣ်ကဟ့ၣ်ဃီန့ၣ် တဲနွံဒုန့ၣ် ဘျၣ်ဘျၣ်ဝဲဒၣ်ကါဝဲဒၣ်ဒုးဝံၤအီၤကဲနီၤ. ပှၤဝံၤလီၤဒုး နွံဂၤန့ၣ် ဘျၣ်ဝံၤလံ, ကါဝံၤလံဒီး အိၣ်ကဲသၣ်ဃ့ထီၣ်န့ၣ် သၣ်ဃ့ထီၣ်နာ်ကဲ တဘၣ်ဃိယၤဒီး ခိၣ်ခီၣ်ဒီး စုလိၤဃံခီၣ်လိၤဃံကျါလံတဲဝဲဒၣ်. ဃိဝဲစုခီၣ်ခိၣ်ခီၣ်တကျါန့ၣ် အခိၣ်အဘ့ၣ် အစုလိၤဃံခီၣ်လိၤဃံန့ၣ် တဲဝဲ တမံဘၣ်နီတစဲးဘၣ် တၢ်တနၤန့ၣ် စီၤပၤပျဲၢ်ဃိတပှၢ်ဒီး သၣ်ဃ့တပှၢ်န့ၣ် မ့ၢ်ဝါထါနၤ, မ့မ့ၢ်လၢမိၤဆိခွံၣ်ဘဲန့ၣ် မံဘျဲဘျဲနၤနီၤ, စီၤပၤပျဲၢ်တဂၤမးလၢကိးတဘူၣ်ဘၣ်နီၤ. ဘျီန့ၣ် တုၤလၢမုၢ်ဝါထါဘျီဒီး ပှၤတၢ်ညၣ်န့ၣ် မတၤဃ့နိအံၤဒၣ်ဝဲ, အထံဒုးသ့ထီၣ်ဝဲကဲကဲနီၤ, နာ်က့ဒုးဃ့တဂ့ၤဘၣ်. ပှၤ လၢခဲန့ၣ် မိၤဆိခွံၣ်ဘဲန့ၣ် တဲမ့ၢ်ဘၣ်စီၤပၤပျဲၢ်ဧါ, နတဲဝဲ, မ့ၢ်သုဘံဘျဲဧါဝဲ, မ့ၢ်ဘျဲတၢ်ကလဲၤခါဒီးနီၢ်နွံဒုဒီး ပှၤကဲလံဧါသု, ဘၣ်ဒီးလၢဝံတလၢာ်လၢၤဘၣ်ဃီဒီး နတၢ်ဆိကမိၣ်ဒီး သုဝံမ့ၢ်တလၢာ်လၢၤဘၣ်န့ၣ်, ဖဲန့ၣ် သုဝံဘျဲဧါ, တဲမ့ၢ်ယိန့ၣ်, ပှၤဘျဲဒုးဘျဲနၤ ဘၣ်ဒီးတဲဝဲ, အလိၣ်မၤလၢၤဘၣ်, မိၤဆိ, ပှၤမ့ၢ်မၤတ့ၢ်ဝံတလၢာ်ဘၣ်ဝဲဒုး, ဖိသၣ်လိၣ်သးလိၣ်ဝံတလၢာ်ဘၣ်, အါ နသုကးခီကန့ၣ်တဂ့ၤ တဲဝဲ, ပှၤကးခီဘၣ် တဲဝဲ တဲနၤယိ ကးခီဘၣ်. ဘျီန့ၣ်တၢ် စီၤပၤပျဲၢ်န့ၣ် ဖီအီၣ်မ့ၤတနီၤလဲၤကျီဝဲဆှါန့ၣ် ထ့ဝဲဒၣ်ဃါန့ၣ်နီၤ, ထ့ဝဲဒၣ်ဃါန့ၣ်နွံဖျၢၣ်နီၤ. ဘျီန့ၣ်ထ့ဝဲဝံၤဘျီဒုးတၢ် ကျီန့ၢ်ဝဲဒၣ်ဒီး ယၤလၢ်န့ၣ် သူလီၤဝဲဒၣ်လၢဃါပူၤန့ၣ်နီၤ, တၢ်ညၣ်ဃ့န့ၣ် မ့ၢ်တၢ်ဖဲဃ့နုာ်ဖဲအထံသ့န့ၣ်လီၤနီၤ. ဘျီန့ၣ်သ့လီၤ သ့လီၤ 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 သ့လီၤန့ၣ် ပှၤဃးနွံဖျၢၣ်န့ၣ် တၢ်ပှဲၤလၢပှဲၤကၢၢ်ကၠိနီၤ, ပှဲၤကၢၢ်ကၠိလီၤဒီး သ့လီၤဒုးဝံၤလံ, ခဲန့ၣ်, ကဲ, တဲဒၣ်သ့လီၤဝံၤလံ အီၣ်မ့ၤအီထံ အီၣ်မ့ၤအီထံလီၤ ပကဘၣ်က့ၤလီၤ ဘၣ်က့ၤလီၤဒီးဖးယံာ်ဒံးညါ, မ့ၢ်ကန့ၣ်တကန့ၣ်ယါ တဲဝဲ. ဘျီညါခဲန့ၣ်တၢ် အီၣ်မ့ၤအီထံ အီၣ်မ့ၤအီထံလီၤဒုးဝံၤလီၤဒီး, ကဲ, တဂၤလၢတၢ်ဝံၤဒီးဝံၤ က့ၤဃီ. မ့ၢ်န့ၣ်တၢ် စီၤပၤပျဲၢ်ဝံၤလီၤဒီး တၢ်လၢတၢ်ဝံၤတၢ်ဖံးတၢ်ညၣ်လၢအဃၢတဲာ်ယဲလီၤ. စီၤပၤပျဲၢ်ဝံၤလီၤတခိၣ်ဒုးပှၤဖှံယဲလီၤဒီး, ပှၢ်ဒ်အံၤထီၣ်ဒီးဒံးဃၢထီၣ်, ဒ်အံၤထီၣ်ဒီးဒံးဃၢထီၣ်န့ၣ်, ပှၢ်က့ၤ, က့ၤ က့ၤ က့ၤအိၣ်ဘှံးကတၢၢ်တၢၢ်လီၤနၤ တဲ ဘၣ်ဃးလၢမိၤဆိဒုး, က့ၤလၢညါန့ၣ် တဲ က့ၤလၢညါန့ၣ် ဖြီ ဖြီ ဖြီန့ၣ် အဝဲက့ၤလၢကျဲန့ၣ် အဝဲထံၣ်န့ၢ်ဝဲဒၣ်ထိးမံၤဖးဒိၣ်တဒုန့ၣ်လီၤ. ထံၣ်ဝဲဒၣ်ထိးမံၤဖးဒိၣ်တဒုန့ၣ်, မိၤဆိခွံၣ်ဘဲန့ၣ် ခးဒီးဝဲဒၣ်တထံၣ်ဒီးန့ၣ် ရဂ့ၤဘၣ်အိၣ်ပဒုနီၤ, ပှၢ်တၢ်ဒုဒုတကယၤဒုဘျဲၣ်နၤ, ထိးမံၤတဒုတကယၤဘျဲၣ် တကယၤလၢ 40 50 ညါ တဲပျးနၤမဲာ်ကျီနၤဒ့နၤ တပရံဒုဘၣ်. ဘျီန့ၣ်ခးရဂ့ၤလီၤဒုတၢ်, ဝဲကိးပတဲဝဲအစုထူၣ်ခီၣ်ထူၣ်လီၤဒီး ဃ့ဃာ်တံၢ်ဒၣ်ဝဲအစုခီၣ်န့ၣ် တဆါန့ၣ်, ဃ့ဃာ်တံၢ်လီၤဒုတၢ် ဝဲအိၣ်ခိးဝဲဒၣ်စီၤပၤပျဲၢ်န့ၣ်, စီၤပၤပျဲၢ်အီၤဒီးဟးက့ၤထီၣ်တကိးကိး, တကိးကိးဘၣ်က့ၤထီၣ်တကစၢ်ဒၣ်, ဟးထီၣ်တကိးကိး တကိးကိး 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 ဟဲက့ၤတုၤဖှိၣ်လၢလီၤဒုး ကဲ ခွံဘဲတဲအီၤ မၤသးလီၤ စီၤပၤပျဲၢ် ဒီးသုဟးဘၣ်သ့ဒၣ်ဒုးဒီး သုလီၤမၢ်ယဲလဲၣ်. ပှၤမိၤဆိခွံဘဲ တဲတၢ်ဝံတဝံဒုး ဖးဃၢၤနၤ ပၢၢ်ထီၣ်တဂၤတၢ်ဝံတဝံဒုးဖးဃၢၤ ထဲဝံပကတဝံဘၣ်နီၢ်ခဲနီၢ်ခီၣ်ဘၣ်. အဲ သုဝံဘၣ်နီၢ်ခဲနီၢ်ခီၣ်ဘၣ်န့ၣ် အိၣ်လၢတဒုဒံး ဝံထီၣ် ပှၤယတဝံလၢၤဘၣ် တဲအထိယတၢ်ဝံတဝံဒုးဃၢၤလံ. မ့ၢ်ဃၢၤန့ၣ် သုမ့ၢ်ဝံမ့ၢ်တန့ၢ်ဘၣ်န့ၣ် က့ၤဝံၤ ပှၤပလံၤမိၤဆိခွံဘဲဒီး ပှၤက့ၤလီၤ သးကဟးဒီးသုလၢခံသုလီၤ သုဟးတၢ်လၢခံသုလီၤမၢ်ပဲာ် လၢကဟးကျဲတအဲၣ်ဘၣ်အဲၣ်ဘၣ်ဘၣ်ဒီးတဲဝဲ ဘျီန့ၣ် စီၤပၤပျဲၢ်က့ၤဝဲဒၣ်လၢညါန့ၣ်နီၤ က့ၤလၢညါလီၤဒီး တပံအီၤဖိန့ၣ် မိၤဆိခွံဘဲပာ်အုးထီၣ်ဝဲဒၣ်ထိးမံၤတဒုန့ၣ်နီၤ ပာ်အုးထီၣ်ထိးမံၤတဒုဒီး ဖီဃာ်ဒီးခိၣ်သၣ်ဃံန့ၣ် အဝံဘျးဆ့ဝဲဒီးကျိတပၤနီၤ ဝဲဒ့လီၤနီၤ ထီၣ်ကၠီန့ၣ် တကိး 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 ဝဲ စီၤပၤပျဲၢ်ဟးမ့ၢ်ချ့ဒုး ဝဲအ့ၣ်ဒီးဟးမ့ၢ်ချ့လဲၣ်ဒီး ပဝံတၢ်ဃၢၤဒီး တဲဝဲ နဲနဟးကလီလီၤဒီးထိးမံၤဒုန့ၣ် ပာ်တီၢ်ဖဲန့ၣ်ဧါ ပာ်တီၢ်ယၤလဲၣ် တဲဝဲ ထိးမံၤဒီဒုညါပာ်တီၢ် မုာ်ဧါ သုဟဲဟံးက့ၤမုာ်ဧါ ဟဲဟံးမုာ်ဘၣ် မ့ၢ်ဟဲဟံးမ့ၢ်မုာ်ဒီး ကပာ်တီၢ်န့ၢ်နၤ တဲဝဲ ယတပာ်တီၢ်ဘၣ် တဲ ယဟဲက့ၤဝံခဲလၢာ်လီၤ. ပှၢ် ဒ်သိးဒီးစီၤပၤပျဲၢ်နွံဂၤန့ၣ် ကနၣ်ထံကစၢ်ကျိ ထိးမံၤတဒုန့ၣ် ညၣ်အိၣ် 140, 50 ညါဒီး ဟဲက့ၤဝံဝဲန့ၣ်ဒ် အ့ၣ် ပှၤတဂၤဒုးပှၤဂံၢ်ရၤလံနၤ ပှၢ်ဘျီညါဆဲးဆှိသးဝံက့ၤလီၤ က့ၤမးက့ၤ စီၤပၤပျဲၢ်ကျါန့ၣ် နက့ၤ က့ၤထီၣ်တုၤတၢ်ပျိၢ်ခိၣ်န့ၣ် တၢ်ပာ်လီၤဃာ်တဂၤတဂၤ အိၣ်ဘှံး အိၣ်ဘှံးဝဲဒၣ်န့ၣ် အိၣ်ဘှံး အိၣ်ဘှံးတပျၢ်ဖိလီၤဒီး မိၤဆိခွံဘဲအီၤဒီး ပာ်သးလၢလီၤဘှံးနၤ က့ၤထီၣ်တုၤလၢပှၤလီၢ်ခံန့ၣ် ပာ်လီၤဒၣ်ပှၢ် တၢ်ဘှံးဒၣ်ဒုးဒီး ပုၢ်ပသ့ထိးမံၤဖိတဒုအံၤ လီၤမှဲက့ၤလီၤ တဲထီၣ်ကစၢ်ဘိကပာ်အီၤခီဒီး အိၣ်က့ၤလၢဘၣ်လီၤကၢ် ကွၢ်ယဘၣ် တဲဝဲ ကဲ စီၤပၤပျဲၢ်တဲ မတၤတဂၤလဲၣ် လၢကတီၤလဲၤဝံဒၣ်ဒီးယၤန့ၣ် ပှၢ်စီၤပၤပျဲၢ်နွံဂၤန့ၣ် ကွၢ်လီၤဝဲဒၣ် မိၤဆိခွံဘဲတၢ်ဝံန့ၣ် အါ ကစၢ်ကျိဧၢ, ယတဝံနတၢ်ဘၣ် တဲထိယတၢ်ဝံတဝံဒုး ဃၢတမီၣ်လံ ယမ့ၢ်ဝံလၢဒုး ယတလိၣ်က့ၤလၢၤဘၣ် မ့ၢ်ယၤဒုး တဲဂၤဂၤဒီးသီၣ်ထီၣ်ကန့ၣ် ခဲဂၤဂၤဒီးသီၣ်ကန့ၣ် သုမ့ၢ်တလိၣ်က့ၤအီၤဒီး က့ၤကီ သုအိၣ်ဘှံးကဲကဲလံ ယကကျိသုခိၣ်သၣ်ဃံဒီး ယကျိခံပၢ်အံၤ ပှၢ်ကပျံၤဝဲဒၣ် မိၤဆိခွံဘဲလီၤဒီး ကဝံဝဲဒၣ်တၢ်ဖိတၢ်လံၤလီၤ ကဒ်ဒီးဝဲဒၣ်န့ၣ်နီၤ sorry နီၤ ဘျီန့ၣ် စီၤပၤပျဲၢ်ပျံၤဝဲဒၣ်မိၤဆိခွံဘဲလီၤဒီး ဝံဒၣ်တၢ်ဝံန့ၣ် က့ၤဒီးလီၤ က့ၤ က့ၤ က့ၤဟဲ မိၤဆိခွံဘဲလၢပှၤလီၢ်ခံန့ၣ် ဝဲအိၣ်ဘှံးန့ၢ်နီတဂၤဘၣ်နီၤ က့ၤတၢ်တုၤလီၤဝဲအံၤ ပှၢ်စီၤပၤပျဲၢ်ကျါန့ၣ် မဲာ်ထီၣ်ဂၢၢ်လၢာ်ဒီးနီၤ အိၣ်ဘှံးတၢ်န့ၢ်နီၤတၢ်တၢ်ဝံဃၢဒီး ပှၢ် မိၤဆိခွံဘဲလၢပှၤလီၢ်ခံန့ၣ် လွဲ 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 က့ၤခွါနီၤ က့ၤ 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 ပှၢ် ဖးအိၣ်ဘှံးဒီးဟံၣ်လံနီၤ ပှၢ်တဲမိၤဆိ အိၣ်ဘှံးအီၤတပျၢ်မးနီၤ ခိၣ်သၣ်ဃံဘ့ၣ်အီၤတဆါ ဖံဘၣ်ခိၣ်အီၤတဆါဒီးဒၣ်အံၤ သုမ့ၢ်အိၣ်ဘှံးဒီးအိၣ်ဘှံး တမ့ၢ်လၢယတဲသုန့ၣ် တမ့ၢ်လၢယမၢသုအိၣ်ဘှံးဘၣ်ဒီး တမ့ၢ်အတၢ်သုဟးတၢ်ကဘှီဘၣ်ဆၢဒီး ယမၢဆူၣ်န့ၢ်သုတစဲးဖိ နသုကျါဒီး နသုနၢ်ဖးလိာ်ညါဒီးအိၣ်ဘှံးဒီး သုတအိၣ်ဘှံးဘၣ်ခဲကီးဒီး သုက့ၤတုၤဒုးဘၣ်ဘၣ်သုအီၣ်ထီၣ်ညၣ်တဝံၣ်လၢၤဘၣ်သုတၢ်အံၤ ပှၢ်ဝံၣ်လၢၤဘၣ် မိၤဆိတဲဝံၣ်လၢၤဘၣ် မ့ၢ်တၢ်မၤဝဲဒုးမၤတဘျီကဲလံ အၢဒီး မၤသးဝဲနာ်က့သးခဲတဘျီယၤဒီး တဲသးဝဲဟဲအါတုၤအဘျီဒုး စီၤပၤတၢ်ရဲၣ်တၢ်ကျဲၤမ့ၢ်လီၤယၤဒုး ယတၢ်ဖိတၢ်လံၤလၢပျိာ်လၢဒီး ခးဒုးခးမုာ်လံ တဲဝဲလၢဝံအီၤတၢ်ကၢၣ်သး အၢဒီး စီၤပၤပျဲၢ်တဲ ကဲ အိၣ်ဘှံးအီၤ တဲအါတဲကဒီး လီၤညါခဲန့ၣ်အိၣ်ဘှံးအိၣ်သါတၢ် အိးထီၣ်မီၢ် အိးထီၣ်ကွီၤ အိးထီၣ်သဘျုး အိးထီၣ်သ့ၣ်ဖံးတပျၢ်ဖိလီၤ ကဲ မိၤဆိခွံဘဲတဲဟိးထီၣ်တခီ ယမုၢ်ကဟးထီၣ်လီၤသုတၢ်အံၤ မုၢ်ဟးထီၣ်ဝဲယၤတဲဒၣ်အံၤ မုၢ်ဃ့လီၤလံဒီး ဟးထီၣ်လၢမုၢ်ဂီၤလံဒီး လၢမုၢ်ဂီၤဒီး မိၤဆိခွံဘဲတဲ သုဟးတၢ် သုဟးတၢ်တကဘဲးတၢ်ဒုး ကဘဲးဝဲယၤတဲတၢ်ဝံဃၢဒီးတဲဝဲ ဘျီန့ၣ်စးထီၣ်ဒီးလံ ဟးက့ၤဒီးလံ ဟးက့ၤ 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 မိၤဆိခွံဘဲဒီး ပာ်အူဒီးထိးမံၤတဒုမးမးလီၤနီၤ ဘျီန့ၣ်ဟးက့ၤ ဟးက့ၤ ဟးက့ၤ ပှၢ်မုၢ်ဃ့နီၤလၢ 5 နၣ်ရံၣ်လၢ 6 နၣ်ရံၣ်န့ၣ် ပှၤက့ၤတုၤညီလၢစီၤပၤဒီးခီၣ်ထံးပူၤနီၤန့ၣ် ဟဲကတုၤအီၤဒုးတၢ် မိၤဆိခွံဘဲန့ၣ် ပာ်ကစံၣ်ထိၣ်လီၤထုးသးဟဲက့ၤလၢတၢ်လီၢ်ခံတကဲးနီၤ ဘျီန့ၣ်က့ၤတုၤလၢစီၤပၤဟံၣ်လီၤဒုး စီၤပၤပျဲၢ်ကျါန့ၣ် ပှၢ် စီၤပၤကွၢ်လီၤကၢ်လီၤ ပျဲၢ်သ့ၣ်ဘီၣ်သ့ၣ် လိညါယၤ လိညါယၤန့ၣ် တဲတဂ့ၤ တဲကစၢ်စီၤပၤလၢအခိၣ်ဘ့ၣ် လီၤတကျီလၢဖံဘၣ်ခိၣ်အီၤန့ၣ် ဆါလၢာ်လံ တၢ်ဖံးတၢ်မၤတဝီညါကဲဒီး တၢ်မၤယၤဒုးမၤတဘျီကဲလံ စီၤ စီၤပၤတဲဝဲ, ဘၣ်လီၤ, ပျဲ, ပှၤ မိၤဆိခွံၣ်ဘဲမၢဝံန့ၢ်ဆူၣ်ဒၣ်န့ၣ် ကွၢ်ကွၢ်ဒီး, သုတၢ်အံၤတၢ်ညၣ်လဲၤလဲၤလီၤ, ဒီးတၢ်ညၣ်ဝဲလဲၤလဲၤ ဆိကမိၣ်တၢ်ဃံတၢ်ကွဲကွၢ်, တၢ်ဃံတၢ်ကွဲမ့ၢ်ဘၣ် တၢ်မၢလီၤပှၤဒ်န့ၣ် ပှၤမၤဒ်န့ၣ်, အိၣ်ဒီးတၢ်ညၣ်ပှၤတဝဲမိၤဆိဃးဃ့မး, ပဝံတၢ်အံၤစှၤန့ၣ် ခိးကွၢ်ကွၢ်လၢ မိၤဆိခွံၣ်ဘဲဟဲက့ၤဝံလၢခံတဒုမး တဲဝဲ ဒီးမိၤဆိခွံၣ်ဘဲဟဲက့ၤလံ, လၢလီၢ်ခံန့ၣ်, ကဲကျဲ, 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 ကဲကျဲဟဲက့ၤ ကၠိန့ၢ်စီၤပၤဘြီအ့, စီၤပၤသးထီၣ်မံၤဖိဒု, သးက့ၤမုၢ်ကီၢ်ဒီးထီၣ်မံၤဖိဒု စံၣ်အီၤဒီးသးခးညီန့ၣ်, အံၤတၢ်တဒိၣ်ဘၣ်ထီၣ်မံၤဒု သးခးလၢဒိၣ်ဒိၣ်ဒုဒီး တအိၣ်နီတဒုဘၣ်, သးထံၣ်ဝဲမးသးဒိၣ်တၢ်တဒုတၢ်တဒုလီၤ. ပှၤစီၤပၤကွၢ်လီၤ တဲထီၣ်မံၤဖိတဖိဘၣ်, ထီၣ်မံၤမဲာ်ကျီနးလ့, အညၣ်လၢ 130 40 လီၤဒီး မ့ၢ်ထီၣ်ဖိဘၣ်. စီၤပၤကွၢ်လီၤမ့ၢ်ပှၢ်ဝဲဒီး, ပှၤဂ့ၤအီၤဒီးဆူၣ်, မၤထီၣ်အီၤဒီးချ့, မ့ၢ်စီၤပၤတဂၤမးဒီး, ဆဲးသၢအီၤသ့, ဘၣ်ဃးဒီးစီၤပၤတဂၤဒီး တအီသူတအီဃဲဘၣ်ဘၣ်, ဝဲဒီးခီဒုးပှၢ်ဝဲဒီး မ့ၢ်ဘၣ်လဲၤအိၣ်ဒီးသ့ၣ်, မ့မ့ၢ်လၢတၢ်ဖံးတၢ်ညၣ်ဒီး, မ့ၢ်လုၢ်အီၣ်ပှၤဒီး လိၣ်လၢထၣ်ဖိကီၢ်ဖိအါလီၤ, နကလုၢ်မ့ၢ်လီၤယါန့ၣ်ဒီး ဝဲမၤယါန့ၣ်လီၤ. တဲဝဲဒၣ်မ့ၢ်ဘၣ်, ဖါတံၢ်စီၤပၤဧၢ, တၢ်နတၢ်လၢနတၢ်မၢလီၤဒီး, ယမၤနၤဒုးလၢပှဲၤလံ, ဘၣ်ဃးဒီးနပျဲ နွံဂၤမးဝံအဘျဲၣ်အတဘျဲၣ်အသ့ၣ်ညါဘၣ်, နကးပၠးနီၤ, နကးပၠးကွၢ်အီၤန့ၣ်, ကမၢဝံမ့မ့ၢ်တဘျဲဘၣ်ဒီး ခီဒုးလၢန့ၣ်ဒီးသးကးပၠးက့ၤ, တၢ်တဲသးလၢသးဝံတဘျဲဝံ, မ့ၢ်တဘျဲဝံဘၣ်ဒီး သးကမၤအါန့ၢ်အီၤဒံးမး, ဒီးဖဲန့ၣ်မဲာ်ညါဒီး မ့ၢ်တဲဝဲလၢတဘျဲဝံဒံးဘၣ်ဒီး, တၢ်မ့ၢ်မၢဒီးလဲၤဒီးတဘျီဒီးဒုး ဘၣ်ဘၣ် ဝံဝဲမ့ၢ်တန့ၢ်ဘၣ်ဒီး သးကပာ်တီၢ်လၢပှၢ်ပူၤ, တဲ ပှၤမ့ၢ်န့ၣ် ပျဲသ့ၣ်ဘီၣ်သ့ၣ်သုဝံဘျဲဝံကိးဂၤဒဲးဧါ, ပှၤဝံဘျဲဝံန့ၣ် တဲဒ်တဲန့ၣ် ယခိၣ်သၣ်ဃံကတုၤဒီးလၢလဲၤခီန့ၣ် တထံၣ်အီၤစီၤပၤ, နမၢနာ်အီၣ်တၢ်ကါတဂ့ၤ, တဲဝဲဒၣ်, တၢ်လၢ မိၤဆိခွံၣ်ဘဲန့ၣ် နတဲအီၣ်ကါန့ၣ်ဘျီမၤကါန့ၣ်နီၤ ပှၤကညီဝဲန့ၣ် မ့ၢ်လၢပှၤကညီလံၣ်မၢ်လံၣ်မူလံၣ်မၢ်တမ့ၢ်ဘၣ်, ပှၤကညီမၤယိယိအီၣ်ယိယိမၤတီတီအီၣ်တီတီလီၤ, တဲဝဲဒၣ် အအံၤဒီးနမ့ၢ်တနာ်ဘၣ် နပှၤကညီလဲၤလၢဂၤ 40 50 ဘၣ်, တၢ်ဖိတၢ်လံၤမ့ၢ်အိၣ်န့ၣ် ကဲလံလၢဝံတန့ၢ်ကၠီတလၢအခီ, စီၤပၤကနၣ်အီၤဒီး တၢ်ဝဲဒုးဘၣ်ဒီးမ့ၢ်ကဲခဲ ဒ်သိးဒီးယပျဲတဲန့ၣ် တဲမိၤဆိခွံၣ်ဘဲ မၤတဘၣ်ဘၣ်, ဒ်သိးဒီးတၢ်တၢ်ပညိၣ်တၢ်တၢ်တိာ်ပာ်ဒီး တၢ်တဲနၤဒုး အရးဒုးရးဘၣ်ဆၢယဲလီၤ, အရးသနာ်က့ဒီး သးအဲၣ်ဒိးသ့ၣ်ညါပၠးနဂ့ၢ်နကျိၤ နတၢ်အိၣ်နတၢ်ဆိးမး တဲဝဲဒၣ် ခါဒုးသးသ့ၣ်ညါဘၣ်လံ ဘၣ်ဃးလၢနတၢ်ဖံးတၢ်မၤ, အခါဒုး လၢဂီၤဒုး နက့ၤဒုးနက့ၤသ့လံ တဲဝဲဒၣ် ယတမၤတ့ၢ်တၢ်ဘျးကဲနၤနီတကၠိၢ်လၢၤဘၣ်, အခါဒုးနမ့ၢ်က့ၤဒုးက့ၤသ့လံ တၢ်မ့ၢ်သးလၢမုၢ်နံၤမုၢ်သီမ့ၢ်ဘၣ်လၢ သးဖံး တၢ်သးမၤတၢ်မ့ၢ်ဝံၤဒုး လၢတၢ်စူၤတၢ်ကၠီၤတၢ်ယီၤထီၣ်မးလီၤ, သးကပျီတၢ်လီၢ်တၢ်ကျဲ သးကလဲၤလၢနတၢ်လီၢ်, နတဲလၢမ့ၢ်က့ၤ ဘၣ်က့ၤအိၣ်ဒီးနမံၤပှၢ်မ့ၢ်ယါ, ဘၣ်က့ၤဝဲသ့, မ့ၢ်တက့ၤဘၣ်ဒုး မ့ၢ်ဘၣ်ဟဲဒုးဒုး သးကဟဲဒုးလီၤ, နခူနဝ့ၢ်ပှၤကညီပှဲၤန့ၣ် သးကဟဲဒုးတဂၤလဲၣ် တဲဝဲ, မ့ၢ်နမီၢ်လဲၣ်, ပီၣ်ဒ်သိးမိၤဆိခွံၣ်ဘဲန့ၣ် ဝဲတဲဆူၣ်လီၤညါတၢ်ဖဲန့ၣ်ကဲးဖိ, အါ စီၤပၤ စီၤပၤဖသးဒိၣ်ဃီဒီး ဒ်သိးစီၤပၤတဂၤတခီဒီးတဲဝဲ ပှၤတဒုးနၤဘၣ် တဲဝဲဒၣ် ဒ်သိးနတဲတၢ်ဒီး ကပကမၤတၢ်လီၤ. သုတဲတၢ်ဒီးသုမၤတၢ်နီၤ, သုမၢယၤတၢ်ဒီးယမၤတၢ်ယဲလီၤ, တဲသုမ့ၢ်မၤတၢ်ဘၣ်ဒီး ယမ့ၢ်ဟဲတပိာ်ကၠိဒီးနၤတဝီဒီး ဘၣ်ဘၣ် ဒုးဘ့ၣ်ကံၤဆီခါဒီး ယတပာ်တီၢ်နီတဂၤဘၣ် တဲဝဲ. အါ မၤကန့ၣ်ဂ့ၤ တဲမိၤဆိခွံၣ်ဘဲ, တနၢ်မ့ၢ်က့ၤလၢ ခါမ့ၢ်ဘၣ်လၢတၢ်ယီၤထီၣ်န့ၣ် နတလိၣ်ဟဲဘၣ် တဲ ပကလဲၤဒၣ်ဝဲလီၤ, နာ်က့ဒီးပလဲၤဘၣ်လံ တဲဝဲ. မ့ၢ်ကန့ၣ်တကန့ၣ်ဒီး ယကက့ၤလီၤ တဲဝဲ. ဒီးစီၤပၤတဲအီၤ နက့ၤတဟါညါယီၤ, အါ က့ၤတဟါညါလီၤ တဲဝဲ. တၢ်တ့တၢ်အိၣ် တၢ်ဘျးကဲဒုးတအိၣ်ဘၣ် သးဝဲဒၣ်န့ၣ်, မုၢ်သးက့ၤလီၤ သးက့ၤလီၤ. တၢ်တ့တၢ်တၢ်ဘျးကဲန့ၣ် အိၣ်ဒၣ်လၢနစုပူၤလီၤ, နတဲဒၣ်န့ၣ် နတကွၢ်လီၤနခိၣ် နကွၢ်လီၤနဃၢၤဘၣ် တဲဝဲ, နပာ်ဒိၣ်နပာ်ထီလီၤနသး, နတပာ်ဒိၣ်ပာ်ထီပှၤကညီဘၣ်, နပာ်ဆံးပှၤကညီလဲၣ်လဲၣ်လီၤ. ကက့ၤလီၤ, နဝဲန့ၣ် ဘျံးခိၣ်က့ၤဝဲဒၣ်န့ၣ်နီၤ. တုၤမ့ၢ်လၢဘျံးခိၣ်က့ၤ က့ၤ က့ၤ က့ၤတုၤလီၤလၢ နၣ်ရံၣ် 10 ညါက့ၤနီၤဘၣ်နီၤ. က့ၤတုၤနၣ်ရံၣ် 10 လီၤဒုးတၢ် အမံၤပှၢ်တဲအီၤယလီၤ, ဖိခုၣ်, ပာ်ဒၣ်မးလၢမုၢ်ခံလၢမုၢ်နၤယလီၤ, တစီၤပၤဝါက့ၤနၤဃီဒၣ်အံၤ, စီၤပၤဝါဟဲက့ၤယၤဒ်တမ့ၢ်ဘၣ် တဲပၢ် တၢ်မ့ၢ်တၢ်သးမုၢ်သးဟဲက့ၤ ဒီးအိၣ်ဒီးသးဖိဒီးသးမါဒီး သးမိၢ်သးထံၣ်သးမိၢ်သးမါအံၤ ဟးက့ၤညီမး မုၢ်ဝါဝါတဝါဝါ န့ၣ်ဘၣ်နီတမံၤဝဲလဲၣ် တဲဖိမါဒီး အိၣ်အ့စ့လီၤဒီး အိၣ်အ့စ့န့ၣ် အိၣ်အ့စ့ တဲပၢ် တၢ်ပဖိပမါဒ် ပကစၢ်သးဂ့ၤဒီး ပကစၢ်န့ၣ် နၢ်ပၢၢ်လီၤမ့ၢ်ယါ ဒီးနၢ်ပၢၢ်ဝဲ တဲတၢ်ခါန့ၣ် မ့ၢ်ဝဲ မ့ၢ်ဝဲ သးမနီၣ်ဒီးတဲဝဲ တၢ်လၢတၢ်ဝဲဒီး နၢ်ပၢၢ်ကိးဂၤလဲၣ်တဲ အမံၤပှၢ်တဲ အမ့ၢ်ဝဲ တၢ်ခါန့ၣ် သးမနီၣ်ကဲဟိနီၤ ဒီးတဲဝဲ တၢ်ခါန့ၣ် နမ့ၢ်သးမနီၣ်လီၤဒီး သ့ၣ်ညါမနုၤယဘၣ် တၢ်ပဝဲပကစၢ်နီၤမးမးလီၤ ပတၢ်မၤန့ၣ် ပကစၢ်န့ၣ် ဘၣ်တၢ်နီတမံၤဘၣ် ဘၣ်တၢ်နီတမံၤဘၣ် တဲဝဲဒီး လၢလဲၤလၢစီၤပၤတဂၤန့ၣ် အိၣ်မး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤဒီး ဘၣ်နီတမံၤဝဲဒီး တၢ်ဂ့ၢ်ကီတအိၣ်ဘၣ်တဲပၢ် မ့ၢ်သးဝဲန့ၣ် သးမ့ၢ်လဲၤလီၤန့ၣ် တၢ်ဃုာ်တမီၢ်န့ၣ်လီၤဒီး ပကွၢ်လီၤန့ၣ်ပြဲးလဲၣ်တဲဝဲ တနၢ်မ့ၢ်က့န့ၣ် သးမၢလီၤမး တဲတၢ်ယီၤထီၣ်တၢ်ဘၣ်ဃးလၢအဖံးတၢ်မၤတၢ်မ့ၢ်ဝံၤန့ၣ် သးတဲလိာ်ကွဲအီၤလၢ ဘၣ်ဃးလၢဖံးတၢ်မၤတၢ်မ့ၢ်ဝံၤဒီး နကဘၣ်ဟဲဃီၤအိၣ်လၢခဲလၢာ်လီၤနီၤ ဘၣ်ဃးလၢနထံနကီၢ်နဒူနသဝီနတၢ်ဖိတၢ်လံၤန့ၣ် နကဘၣ်ဟဲအိၣ်လၢယၤကိးဂၤဒဲးဖျါ မ့ၢ်တဟဲဘၣ်ဒီး ယမ့ၢ်လဲၤပီကၠိနၤတဝီၢ်ဒီး နၤဒီး နအိၣ်မူဘၣ်နီတဂၤဘၣ် နပျဲၢ်နဘီၣ်နခ့နပၢ်နမၤလၢပျီလီၤ တၢ်ကလဲၤတဂၤလီၤ တၢ်ပျံၤသးဒုးပျံၤသးယဲၢ်ဘၣ်ဒီး သးကနၣ်လၢတၢ်တဲဒၣ်န့ၣ် အတၢ်မၢလီၤသးန့ၣ် ဘၣ်ဃးဒီးလၢ တၢ်မၤတၢ်ဖံးတၢ်မၤတၢ်မ့ၢ်ဝံၤမ့ၢ်တဲလၢ တလိၣ်ဟဲပီကၠိသးဘၣ် သးကစၢ်ကဟဲဒၣ်သးဝဲလီၤ န့ၣ်ဃီဒီးသးတဆိကမိၣ်နီတမံၤဘၣ်မး သးတဲပျးတၢ်လီၤတဲဝဲ ဒီးဘၣ်တၢ်နီတမံၤဘၣ် အမံၤပှၢ်တဲတၢ်စီၤပၤညါခဲန့ၣ် သ့ၣ်ညါတၢ်တဲလိာ်ခိၣ်လိာ်ကွဲတဲ ကဘၣ်သ့ၣ်ညါဝဲဒီး တဲမ့ၢ်တသ့ၣ်ညါဘျီဒီးမၤတၢ်ဘၣ်ယဲၢ်ဘၣ်တၢ် အကဲဝဲဒၣ်လၢစီၤလိၣ်စီၤပၤတဂၤလံဒီး အဝဲန့ၣ်ဒီး ဒီးတဲပၢဆူၣ်ပၢကၠီၤတၢ်တစဲးဖိက့ ပၢဆူၣ်ပၢကၠီၤတၢ်တစဲးဖိက့ ဒီးပၢ်ဆံးဘၣ်ပှၤကညီဒီးအါတလၢက့ ဒီးမ့ၢ်တိဒီးနၤဘျီဒီး သ့ၣ်ညါဘၣ်ဝဲက့ၤခါဆံၣ်ဆၢဒီးနီၤ တၢ်တဲအီၤနမ့ၢ်န့ၣ်ဒီး သ့ၣ်ညါဘၣ်ဝဲဒီး တဲဝဲ ပှၤတဘျီန့ၣ်ဘၣ်ဃးဒီးလၢ မိၤဆိခွံၣ်ဘဲန့ၣ် ပှၤဟးကတုၤလီၤဒုးတၢ် မိၢ်ဝါထီၣ်လီၤဒုး အိၣ်ဘှံးအိၣ်သါတၢ် အမါတဲအီၤ မ့ၢ်ဘၣ်ပှၤဖိခွါဧၢ နၤနဃ့နဟးနလဲၤနက့ၤဒုးရၣ်မး အခါန့ၣ်အိၣ်ဘှံးအိၣ်သါအီၤတသီက့သီခါန့ၣ် ဘၣ်ဃးဒီးလိဂီၤဟီဒုး တၢ်ကပုာ်ခိၣ်လုၢ်ထံဘၣ်တဘျီ ဒီးနၤန့ၣ်ဒီးသးန့ၣ် တပုာ်ခိၣ်လုၢ်ထံဒီးတချုးဘၣ်ဒုးဖးယံာ်လံ နၤဃီဒီးနဘၣ်လဲၤတၢ်ကိၢ်တၢ်ဂီၤဒီးအမျိုးအါမး တခါအံၤဒီး ဘၣ်ဘၣ်နၤန့ၣ် တၢ်လဲၤတၢ်က့ၤဒီးတကတၢၢ်တဘၣ် တဖါတံၢ်မိၤဆိခံဂၤအံၤ ခီနလဲၤတဝီၢ်ညါခဲဒီး ဖါတံၢ်မိၤဆိဒီးတပာ်ဘၣ် တလဲၤနၤတဂၤလီၤ ဒီးဘၣ်ဃးဒီးလၢပတၢ်ဖံးတၢ်မၤဟီဒုး အိၣ်ဒံးပဝဲဒၣ်ဒီးပကဲလၢစီၤလိၣ်ကဲလၢစီၤပၤ နီၢ်နီၢ်ဒုးနတကြၢးဘၣ်လဲၤနတကြၢးဘၣ်က့ၤလၢၤဘၣ် ဒီးနမံၤပှၢ်ဟီဒုးတပိာ်နၤတတဲနၤယံၤဘၣ် တဲဝဲဒၣ် နီၢ်နီၢ်နကဲဒုး စီၤပၤမၤဒီးတဂၤညါခဲဒုး ပှၤလိၣ်ဘၣ်မၢအီၣ်နၤဒုး နီၢ်ဒုးတကြၢးဘၣ်လၢၤဘၣ် ဒ်သိးဒီး နမံၤပှၢ်သ့ၣ်တကြၢးဘၣ်လၢ တမၢနလဲၤလၢၤက့ဘၣ်တဲဝဲ အခါအံၤဒုးဒီးမၢနလဲၤမးတ့ၢ်တ့ၢ်ဒုး တကြၢးတတၢ်လၢၤယံၤဘၣ် ပှၤအမံၤပှၢ်ကနီၣ်ဒီးမ့ၢ်ယနၤ ယဖိမုၣ်ဂၤတဲဒၣ်ဒုး ဒ်သိးမးလၢယမၢနၤအီၣ်ယမၤဒ် နီၢ်နီၢ်ဒုးမ့ၢ်ဝဲကဲဃဲ ကဲဒီးစီၤပၤမၤဒုးဘၣ်မၢမးတဘၢဘၣ်န့ၣ် မၢဒုးတမ့ၢ်ကဲဘၣ်နၤ ဖိမုၣ်နၤတဲဝဲတၢ် တခီတဘျီသ့ၣ်ပှၤအါဂၤဒီးဟဲဃ့ဒီးတၢ်မၤစၢၤ ဒ်သိးဒီးစီၤပၤဖးသးတမုာ်ဘၣ်တဂၤန့ၣ်ခီဒုး ဝဲနၢ်ဟူဒီးဝဲဒီး ဒ်သိးဒီးတထံၣ်ဘၣ်ဝဲဒၣ်ဘၣ်ဒီး အသူၣ်တမုာ်သးတမုာ် ဒီးဒ်သိးဒီးကထံၣ်ဘၣ်ဝဲ ဒီးသးဝဲခီဒီး သးမၢဘၣ်ညီနဝၤက့ နတဲဒၣ်ဃီဒုး ဒ်သိးဒီး နတဲဆဲးအဲးဒီးယၤန့ၣ် ယတဲဆဲးအဲးနၤဒုးတမ့ၢ်ကဲဘၣ် ပၢ်တဲဝဲဒၣ် နဆိကမိၣ်ဂၤမ့ၢ်ထံ ခီဒုးဆူမဲာ်ညါဒုး သးတမၢဒုး သးတမၢလၢၤဘၣ် သးဆိကမိၣ် ဒီးတနၢ်မ့ၢ်က့ဒုး သးကကွၢ်လၢသးလီၤ ကမ့ၢ်ဟဲဃ့တၢ်မၤစၢၤအီၤဒုး တၢ်ဒ်သိးဒီးသုဝဲခီမၤဝဲသ့လီၤဒီးကဘၣ်မၤ တဲဒၣ်မ့ၢ်တမၤဝဲခီဒုး အါဒုးအါဂၤဒီး အိၣ်ဒီးပှၤသးတမုာ်ပှၤသးတယုၢ်ယဘၣ် တၢ်လၢနကဲသရၣ်န့ၣ် နဘၣ်ကဲတၢ်တုၤကတၢၢ်လီၤ ဒ်သိးဒီး မိၤဆိခွံၣ်ဘဲအမါန့ၣ် အပၢ်တဲအီၤ ဒီးမ့ၢ်ဒ်မ့ၢ် အဖိမုၣ်တဲအီၤ တၢ်ကျးန့ၣ် သနာ်က့ဒီးနဘၣ်ကွၢ်လၢ ယဝၤအသးဒ်မး မ့ၢ်ဘၣ်ကွၢ်လၢယဝၤအသးဒီး ယဝၤလဲၤမုာ်ဒီးလဲၤ လဲၤမုာ်ဒီး နလိၣ်မၢဆူၣ်မၢကၠီဘၣ် သးမၢဆူၣ်မၢကၠီဘၣ် တဲဝဲခီဒီးသးကကွၢ်က့ၤလၢအကစၢ်သးလီၤဘျီယၤကတၢၢ် အကစၢ်လဲၤဟးတၢ်အံၤဘၣ်ဒီး ဝးဝးဝ့ၢ်ဝ့ၢ်လံမး ဖိမုၣ်တဲဝးဝးဝ့ၢ်ဝ့ၢ်လံ ခါဒီးပကမၤလၢပကစၢ်တၢ်မၤယဲလီၤ ဘျီသး အိၣ်ဘှံးဝဲတသီခံသီဘျီဒုးလဲၤ ကိးဝဲဒၣ်အဘုအဟုန့ၣ်နီၤ, ကိးဝဲဒၣ်အဘုဟုဒၣ် လဲၤကိးဝဲဒီးပျဲၢ်တဘီၣ်န့ၣ်ဒီး ပှၤမ့ၢ်အိၣ်မးဃဲလၢ မိၤဆိခွံၣ်ဘဲန့ၣ် မ့ၢ်မၤချ့ဒုးချ့လီၤနီၤ, မ့ၢ်မၤကဘဲးဒီးကဘဲးလီၤတဲဝဲဒၣ်. ဘျီန့ၣ်သး လဲၤကိးဝဲဒၣ်အဘုန့ၣ် တဲဝဲဒၣ်ပှၤတအါနံၤအါသီဘၣ်ဒီးဝံၤ, ဒီးဝံၤဘျီဒုးသး ကိးဒီးပီၢ်မတၤဒီး ဝံၤမတၤဒုးဝံၤလဲၤကၠီပျီနီၤ, ပှၤသးန့ၣ် ခးဘၣ်ဝဲလၢတၢ်ယီၤနီၤ, ဘုဝံၤကိးဟုဝံၤလံနီၤ, ပှၤအိၣ်ဝဲဒၣ်တယံာ်တမီၢ်လဲၣ်, ဘျီန့ၣ် ပှၤတဲဝဲဒၣ်တမ့ၢ်ဘၣ်, ပှၤကစၢ်စီၤပၤဧၢ, ပှၤမၤဘုမၤဟုဝံၤယၤဒုး မိၣ်သးအီၣ်မးလၢ တၢ်နၢဃ့ တၢ်နၢဃိ တၢ်နၢပှၢ်မတၤလဲၣ်နီၤ. ဒီးအမံၤပှၢ်တဲအီၤဒီး မ့ၢ်မိၣ်သးအီၣ်ခီဒီး ကိးထီၣ်ဒီးပျဲၢ်တဂၤခံဂၤမး, တဲနဖါတံၢ်မိၤဆိန့ၣ် သးပနီၣ်တဂ့ၤ, တၢ်လဲၤတၢ်က့ၤဒုး, သးပနီၣ်ဝဲလဲၣ်, တဲမ့ၢ်ဟ့ၣ်လီၤတၢ်ခွဲးတၢ်ယာ်ဒုး, တၢ်ကလဲၤဃုအီၣ် တၢ်ကလဲၤဃါကွၢ်တၢ်တထံၣ်ဧါ. ဟးမံၤပှၢ်တဲအီၤ မ့ၢ်လဲၤလဲၤလဲၣ်, တၢ်ဖံးတၢ်မၤဒီးလီၢ်ခံဂီၤဒုးတအိၣ်လၢၤဘၣ် ခါအံၤ. ဘျီန့ၣ်တၢ်မုၢ်ဝါလီၤဒီးကတီၤထီၣ်ဘုဘ့ၣ်ဘုသးလွဲဝဲဒၣ်န့ၣ်နီၤ, လွဲမံဝဲဒၣ်လၢပှၢ်ပူၤန့ၣ် တဲဝဲဒၣ်, လဲၤမံဝဲဒၣ်လၢပှၢ်ပူၤန့ၣ် ပမ့ၢ်ဘၣ်တဲယၤလဲၣ် ဒ်သိးလၢမိၤဆိဖါသးက့ၣ်န့ၣ်နီၤ, ဟ့ၣ်မိၤဆိဖါသးက့ၣ်လၢ sorry, စီၤပၤဖါသးက့ၣ်န့ၣ်နီၤ, စီၤပၤဖါသးက့ၣ်န့ၣ် ဖံးတၢ်မၤတၢ်ဝံၤလၢာ်လံ. ဘျီန့ၣ် တွၤဝဲဒိထီၣ်ဝဲဒၣ်မိၢ်န့ၣ်နီၤ, ဒိဒၣ်မိၢ်ဘု ဘု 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 ခဲန့ၣ် အပျဲၢ်ဖိပျဲၢ်လံၤန့ၣ်လဲၤအိၣ်ဖှိၣ်ဝဲဒၣ်န့ၣ်နီၤ, လဲၤအိၣ်ဖှိၣ်လီၤဒုးတၢ် ဝဲတဲဝဲဒၣ်, တမ့ၢ်ဘၣ်ပျဲၢ်ဖိပျဲၢ်လံၤ သုနီၣ်ဘၣ်ဒံးဧါ, မနုၤလီၤ ပျဲၢ်ဖိပျဲၢ်လံၤတဲ စီၤပၤ ဘၣ်ဃးဒီးလၢမိၤဆိခွံၣ်ဘဲဟဲ ထိၣ်ဟဲဘှဲၣ်ဝဲဒၣ်န့ၣ် တနံၤဘၣ်မုၢ်တဘၣ်ဘၣ်န့ၣ် သုထံၣ်ဘၣ်လံဧါ, ထံၣ်ဘၣ်လံ. ဘၣ်ဃးဒီးလၢ တၢ်အီၣ်တၢ်အီလၢသးမၢလဲၤဃုအီၣ်ယသးတၢ်န့ၣ် သုသ့ၣ်ညါဘၣ်လံဧါ, သုထံၣ်ဘၣ်လံဧါ, သုတၢ်ထံၣ်ဘၣ်လံ, သုထံၣ်ဘၣ်လံ, သုထံၣ်ဘၣ်ကွၢ်လံ. အအံၤန့ၣ် မၢလီၤဝဲဒၣ် မၢလီၤစီၤပၤ, ဘၣ်ဃးလၢဖံးတၢ်မၤတၢ်မ့ၢ်ဝံၤန့ၣ် မၢစီၤပၤ ပျီတၢ်လီၢ်ပျီတၢ်ကျဲ ဘၣ်က့ၤအိၣ်ဝဲဒၣ်လၢ ပမိၤဆိခွံၣ်ဘဲ အဝ့ၢ်အမံၤပှၢ်ဝ့ၢ်ဃၢၤန့ၣ်လီၤ. ကဘၣ်က့ၤဆီက့ၤဝ့ၢ်တဖျၢၣ်ဃီလီၤ တဲဝဲဒၣ်. ကဘၣ်က့ၤဆီက့ၤဝ့ၢ်တဖျၢၣ်ဃီန့ၣ် ခဲအံၤဒုးပမ့ၢ်တလဲၤဘၣ်ဒုး အဝဲဒုးမ့ၢ်ဟဲပိာ်ကၠိပှၤဘျီဒုး ဘၣ်ဘၣ်တပာ်မူပှၤနီတဂၤဘၣ်တဲဝဲ. မ့ၢ်န့ၣ် အါပှၤဒုးပပျံၤဝဲသ့တဲဝဲ. ဘၣ်ခဲန့ၣ်တၢ် အပှၤကတဲာ်ကတီၤထီၣ်ဝဲန့ၣ်တၢ် ဒီးလ့မ့ၣ်အူမီၤတီကါ ဒီးကသ့ၣ်ကဆီရူရၤရၤဝဲန့ၣ် တီထီၣ်ဝဲဒၣ်တၢ်ဘံၣ်တတီထီၣ်တၢ်ဘူၣ် တီထီၣ်ဝဲဒၣ်တၢ်ဆၢန့ၣ် ဒီးသုးမုၢ်သံၣ်ဘိန့ၣ်လဲၤဝဲဒၣ်န့ၣ်နီၤ. ပှၤလဲၤလဲၤတခိၣ်လီၤကျီခဲလၢာ် လဲၤသ့ၣ်ကျါဝၣ်ကျါန့ၣ် လဲၤသ့ၣ်ကျါဝၣ်ကျါဒီး ဒီးလ့မ့ၣ်အူကျဲမီၤတီကါကျဲတဝၣ်န့ၣ် ဝဲလဲၤခီခီတ့ခီခီ လဲၤခီတ့ခီ မ့ၢ်လၢကသ့ၣ်ကဆီကျါဒီး လဲၤဝဲကျဲဒီးတလိၣ်တ့ဘၣ်နီၤ. လဲၤတ့ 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 လဲၤတ့တုၤဝဲဒၣ်လၢ စီၤခွံၣ်ဘဲအမံၤပှၢ်ဝ့ၢ်န့ၣ် တဲစီၤခွံၣ်ဘဲမံၤပှၢ်ဒုး ဝ့ၢ် ဖိသ့ၣ်လံၤသ့ၣ် ပျဲၢ်သ့ၣ်ဘီၣ်သ့ၣ် တၢ်တထူးတထူရၤလ့ၣ်သုလဲၤတရၢကွၢ်ဒ် ဒီးသုးမုၢ်သံၣ်ဘိန့ၣ် မ့ၢ်ပှၤဟဲဒုးပှၤ ပှၤဟဲယၤပှၤဃီ ပှၢ်ဘျီညါခဲန့ၣ် စီၤပၤသုးမုၢ်သံၣ်ဘိန့ၣ် ဟိးတၢ်တခီန့ၣ် လဲၤတဂီၢ်လီၤန့ၣ် ဝ့ၢ် သုဟဲဒၣ်အံၤ သုဟဲဒုးပှၤဃီ သုဟဲခးပှၤဃီ ဘျီညါခဲန့ၣ် သုလဲၤအိၣ်ခိးတဂီၢ်လီၤပာ်တၢ်စီၤပၤဒုးသုးအိၣ်ခဲလၢာ်လဲၣ်နီၤ. ဟဲဒုးသုဒုးတမ့ၢ်ဘၣ် တဲဝဲဒၣ်လၢ မိၤဆိခွံၣ်ဘဲန့ၣ် အမၢလီၤပှၤလၢ မၢလီၤစီၤပၤလၢ စီၤပၤန့ၣ် ကဘၣ်ဟဲက့ၤအိၣ်ဝဲဒၣ်လၢအမံၤပှၢ်ဝ့ၢ်အံၤက့လီၤ တဲ ဘၣ်က့ၤဆီထီၣ်ဝဲဒၣ်ဝ့ၢ်လၢအမံၤပှၢ်ဃၢၤအံၤ ခဲလၢာ်လီၤ. မ့ၢ်တဟဲဘၣ်န့ၣ် ပှၤဝဲမိၤဆိခွံၣ်ဘဲန့ၣ် မ့ၢ်လဲၤပိာ်ကၠိပှၤဒီး ဝဲဒီးပတအိၣ်မူဝဲနီတဂၤလီၤ. အမၢလီၤပှၤကန့ၣ်ဒီး မုၢ်နံၤမုၢ်သီဘၣ်လၢပဖံးတၢ်မၤတၢ်ဝံၤလီၤဒီး ပဟဲဝဲဒၣ်ကန့ၣ်လီၤ တဲဝဲဒၣ်. တမ့ၢ်လၢပဟဲဒုးပဟဲယၤဒုးတမ့ၢ်ဘၣ် တဲဝဲဒၣ် ပဟဲဆီဟံၣ်ဆီဃီ ပဟဲဆီခူပဟဲဆီဝ့ၢ် တဲဝဲဒၣ်. ပှၢ်ဘျီညါခဲန့ၣ် သုးမုၢ်သံၣ်ဘိန့ၣ် က့ၤကဒါဝဲလီၢ်ခံန့ၣ် က့ၤကဒါလီၢ်ခံလီၤဒီး က့ၤတဲဘၣ်ဝဲဒၣ် မိၤဆိခွံၣ်ဘဲမံၤပှၢ်န့ၣ် ဒီးမါန့ၣ် တဲမ့ၢ်လၢတၢ်ဟဲဒုးဘၣ်မ့ၢ်ဘၣ် တဲဒၣ်လၢ မိၤဆိခွံၣ်ဘဲတၢ်လဲၤ အဝဲလၢအအိၣ်န့ၣ် မၢလီၤဝဲဒၣ်တၢ်ဟဲန့ၣ် တၢ်ဆၢကတီၢ်လၢတၢ်ယီၤထီၣ်လီၤဒီး တၢ်ဟဲဝဲခါအံၤလီၤ တဲဝဲဒၣ်. နကဘၣ်လဲၤနဲၣ်အီၤတၢ်လီၢ်တၢ်ကျဲလၢကဟဲဆီလီၤဝဲဒၣ်အဝ့ၢ်ဖဲလဲၣ်ဖဲလဲၣ်န့ၣ် ကဘၣ်လဲၤခါအံၤန့ၣ် ဘျီန့ၣ်တၢ် စီၤပၤအီၤဒုးဝၣ်လီၤန့ၣ် စီၤပၤလဲၤနဲၣ်လီၤဝဲဒၣ်န့ၣ် ပှဲၤဘၣ်ဃးလၢဝ့ၢ်ခံဖျၢၣ်ဒုး ပကဆီထီၣ်ဖဲတတြဲဒဲလီၤ တဲဝဲဒၣ်. ဘၣ်ဃးန့ၣ်ပျဲၢ်ယပျဲၢ်န့ၣ် ပကဆီဝးအီၤတရံး, ဘၣ်ဃးလၢဝ့ၢ်ခံလီၤဒီး ပကဆီဘူးလိာ်သးလီၤ တဲဝဲဒၣ်. ပဆီလီၤပသးတလိၣ်အံၤ, ပနဲၣ်လီၤလီၤကဲ ကဲလီၤဒီးပှၤဆီလီၤလံ. ဒီးနမၤမိၤဆိခွံၣ်ဘဲမး, အိၣ်ဘၣ် တဲဘၣ်လၢတၢ်လဲၤဃုအီၣ်ဃးအီၣ်ဒီး, ပှၤမ့ၢ်ဘၣ်လီၤအိၣ်ဒီးတဲဝဲအု, ပကမၤဝဲလၢ အဝဲန့ၣ် ဆီလီၤဖူဆီလီၤဝ့ၢ်ဒီး, ဘၣ်ဒီးကကၢကကျၢၤဂ့ၤတကဲးပှၤတဂၤန့ၣ်. စီၤပၤတဲအီၤ တအိၣ်ဘၣ်ဒီး မ့ၢ်အိၣ်ဒ်ဘၣ်ဘၣ်ပှၤန့ၣ်ဒုး, မ့ၢ်မၢဆီလီၤဖူဆီလီၤဝ့ၢ်ဒီး, ဘၣ်ဘၣ်အဂၢၢ်အကျၢၤ ကဂ့ၤကဲးပှၤန့ၣ် ကၠိကမီၤဒုးအိၣ်ယမၢ တဲဝဲ. ပတဆီလီၤဒံးဘၣ်, နမၢပဆီလီၤနာ်က့ဒီး ပတဆီလီၤဒံးဘၣ် တဲဝဲ. ပအိၣ်ခိးကနၣ်လၢနမၤလီၤ. ထဲခဲလၢာ်အကျါန့ၣ် အိၣ်လၢနမၤစုပူၤလီၤ. တမ့ၢ်လၢယဟဲကဲန့ၢ်နပျဲၢ်တမ့ၢ်ဘၣ် တဲဝဲဒၣ်. ပဟဲဒၣ်တဖှဲးန့ၣ် ပကဲဒၣ်နမၤပျဲၢ်လီၤ တဲဝဲဒၣ်. ပပာ်ဝဲဒၣ်နမၤန့ၣ် ပပာ်ဒၣ်လၢပသ့ၣ်ခိၣ်လီၤ. အၢ ဒီးမ့ၢ်ကန့ၣ်ခီဒီး အလဲၤဒီးထးက့ၤဒံးဘၣ် တဲဒၣ် တၢ်လဲၤဝဲ ခီဒုးန့ၣ် တသီခံသီလၢကဲတဲ, ခံသီသၢသီပှဲၤထီၣ်ဒီးတနၤညါအံၤဒီး တဲဝဲ, တဲဝဲခီဒုးကလဲၤမံတနွံညါခဲ တဲဝဲ, လဲၤမံတနွံခီဒီး ဘၣ်အိၣ်ဒံးဝဲတၢ်ဘၣ်စၢၤန့ၣ် လွံၢ်သီလၢညါ တဲဝဲဒၣ်. အပှၤတဲသုလဲၤပီၣ်ကၠိၣ်တဘၣ်ယါ, ပှၤဘၣ်ဝဲန့ၣ် တဲကလဲၤလၢကစၢၢ်ကလိန့ၣ် ဃုပီၣ်ကၠိၣ်ကဘၣ်န့ၣ် ပှၤပမ့ၢ်တဲအီၤလၢ မိၤဆိခွံၣ်ဘဲအီၤဒီး ဖဲတၢ်တနၤတီၢ်ပူၤန့ၣ်လီၤ ဝဲမံမီၢ်ဒီး လီၢ်ခံန့ၣ် လၢလီၢ်ခံအီၤဒီးမံမီၢ်လီၤ ပှၤဟဲဒုးဝဲဒၣ်အမံၤပှၢ်န့ၣ်လီၤ. ပှၤဟဲဒုး ပှၤဟဲယၤဝဲဒၣ်အမံၤပှၢ်န့ၣ်တၢ်, ဝဲမုၢ်ဝါလီၤဒီးဝဲတဲဝဲဒၣ် အပျဲၢ်ဖိပျဲၢ်လံၤတဂၤခံဂၤဒီး ဖါတံၢ်မိၤဆိန့ၣ်, ပှၤဖါတံၢ်မိၤဆိ မံမီၢ်တၢ်တမုာ်ဘၣ် တဲဝဲဒၣ်. တၢ်တနၤညါခဲဒုးမး လၢလီၢ်ခံဒုး တၢ်ကကဲထီၣ်သးကလဲၣ်ဒုး တယာ်တဘၣ်ဘၣ်. သးမံမီၢ်လီၤ ပှၤဟဲဒုးပှၤဟဲယၤသးဒုးအါမး သးမံပှၢ်န့ၣ်, ပှၤဟဲဒုးသးမံပှၢ်ဒုး သးတအိၣ်ဘၣ်ဒုးမး မၤသးလဲၣ် တၢ်ဂ့ၢ်တၢ်ကျိၤဒုး ဘၣ်ဒီးကဘၣ်က့ၤလီၤ. မံပှဲၤဒုးကဲလံ ကဲဝံဒၣ်က့ၤတၢ်ဖိတၢ်လံၤလီၤ တဲဝဲ. ဘျီန့ၣ် တဖိဝံဒၣ်တၢ်ဖိတၢ်လံၤန့ၣ် ဟးက့ၤဝဲဒၣ်လၢချ့ချ့န့ၣ်လီၤ. ဟးက့ၤလၢချ့ချ့လီၤဒီး ပှၢ်က့ၤလၢတၢ်ကိၢ်တၢ်ဂီၤခိၣ်န့ၣ် ဟးက့ၤလၢချ့ယဲၢ်န့ၣ် တဲဝဲ. ဟးက့ၤ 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 ဟးက့ၤတုၤလီၤဒီး ပှၢ်ဒ်သိးဒီး အမံၤပှၢ်ဝ့ၢ်ခိၣ်ဝ့ၢ်ဃီဒီး တၢ်ပှၤကညီဟးက့ၤဒီတဝ့ၢ်ယဲၢ်နီၤ, သီၣ်တထၢဝဲန့ၣ်နီၤ ရူၤရူၤရၤရၤ လၢလ့ၣ်မူမီၤသီခါဒီးကသ့ၣ်ကဆီန့ၣ် သီၣ်တကုာ်ကုာ်ဝဲန့ၣ်, ပှၢ်မိၤဆိခွံၣ်ဘဲန့ၣ် ဟးက့ၤဒုးတုၤတဂၤန့ၣ် တတုၤဂၤန့ၣ် တၢ်လီၤပၢ်သ့ၣ်နၢ်ပျီပူၤလၢဃ့ဃ့လီၤန့ၣ် လၢကခးတၢ်ဂီၢ်န့ၣ် ဘျီန့ၣ် ဟးက့ၤ ဟးက့ၤ မဲာ်အိၣ်ဂီၤအိၣ်လၢန့ၣ် ဟးက့ၤ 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 ဟးက့ၤထီၣ်လၢဟံၣ်ပူၤဒ်ဂီၤ ကးမါန့ၣ် မ့ၢ်ဘၣ်ပှၤမုၣ်ပှၢ်ဒီး မတၤဒုးတၢ်ဂ့ၢ်တၢ်ကျိၤကဲထီၣ်တခါလဲၣ် သီၣ်ရၤလဲၣ်လၢတၢ်ဃၢၤန့ၣ် အမါတဲအီၤ တၢ်တကဲထီၣ်နီတမံၤမး ကဖုပှၢ် ဘၣ်လီၤ. ကဘၣ်ကဲထီၣ်တမံၤ တဲထီၣ်တထိတထိမ့ၢ်ဘၣ်န့ၣ်ဒီး ပဟဲဒုးပှၤဟဲယၤပှၤဃီ အမါတဲအီၤမ့ၢ်ဝဲလဲၣ်, ပဟဲဒုးပှၤမ့ၢ်ဘၣ်ဒ်သိးလၢ နမၢလီၤဝဲဒၣ် လၢစီၤပၤလၢနလဲၤထိၣ်န့ၢ်အဘုတဂၤန့ၣ် လဲၤဃုအီၣ်ယၤတၢ်တဂၤန့ၣ်, တၢ်နတဲအီၤလၢမုၢ်နံၤမုၢ်သီလၢတၢ်ယီၤထီၣ် အခါမ့ၢ်ဘၣ်လၢမၤတၢ်ဝံၤလီၤန့ၣ် နမၢဟဲလၢအိၣ်လၢနအိၣ်မ့ၢ်ယၤ ဒီးသးမၢမး တဲဝဲ, တဲသးဆိကမိၣ်သးတဲလိာ်ကွဲသးလဲၣ် တဲဝဲ, အတၢ်တဲဝဲဒၣ် တၢ်ဟဲလံ ခါတဲလိာ်ကွဲနၤ တၢ်တတဲပျၢ်က့ၤအီၤဒီး, ဒီးသးတတဲပျၢ်ယံၤဘၣ်မး သးတဲန့ၣ်ဒီးသးပာ်သးမဲာ်ဂၢၢ်တပၢၢ်ယဲၢ် တဲဝဲ, တတဲပျၢ်အီၤလီၤဒီးတၢ်ဟဲဝဲန့ၣ် အခါန့ၣ် တၢ်အိၣ်ခိးဝဲနၤလီၤ တဲဝဲ, တၢ်မၢဝဲဒၣ်လၢနနဲၣ်လီၤဝဲဒၣ်အခူအဝ့ၢ်အလီၢ်အကျဲဒီးလီၢ်ဟံၣ်လီၢ်ဝ့ၢ်လီၢ်ဃီလီၢ်န့ၣ် အခါန့ၣ် တဆီလီၤဘၣ်တၢ်နီတမံၤဒံးဘၣ် တဲဝဲ, အိၣ်ခိးဝဲနၤအံၤလီၤ, ဒီးနဟဲက့ၤယၤဒုးကဲဝဲဒီး နတဲဃီနလဲၤမံဒီနူယၤဒီး, သးမံမီၢ်တမုာ်ဘၣ်, တဟးက့ၤဝဲန့ၣ် သးမံမီၢ်လၢပှၤဟဲဒုးဝဲဒၣ်လၢ လီၢ်ခံဂီၤဒီး တၢ်ကရီဟးက့ၤဝဲန့ၣ် တဲဝဲ, ဘျီခဲန့ၣ် တၢ်ကတဲမိၤဆိခွံၣ်ဘဲဟးက့ၤလံနၤ, ဟဲမ့ၢ်မၢမ့ၢ်ဟးက့ၤန့ၣ် မၢဟဲလံ ဘျီခဲန့ၣ် တၢ်ပှၤလဲၤပိာ်ကၠိဒီး မိၤဆိခွံၣ်ဘဲလဲၤဝဲန့ၣ်နီၤ, မိၤဆိခွံၣ်ဘဲဝံၤဝဲဒၣ်ပဲပျီတခိၣ်လွဲဝဲနီၤ လွဲ ပှၤကထံၣ်လီၤတဂၤ ဟဲ, ဂီၤလၢက့ၤသရၣ်, နံၤလၢက့ၤသရၣ်, ဝ့ၢ်, မိၤဆိခွံၣ်ဘဲဒီး ကၠီၣ်ထံသးလၢတဂၤ တကိးလၢသရၣ်နီတဘျီဒၣ် ဟ့ ဘၣ်နီတမံၤဝဲလဲၣ် တဲဘၣ်နီတမံၤဘၣ်, ဘၣ်မနုၤလီၤ တၢ်ဂ့ၢ်တၢ်ကျိၤကလီၤ, ဟ့ ပှၤတဲ ပကမၢနနဲၣ်လီၤန့ၢ်ပခူလီၤ ပဝ့ၢ်လီၤ ပဟံၣ်လီၤ ပဃီလီၤအံၤ ဖဲလဲၣ်တီၤ ဖဲလဲၣ်တီၤ, ဘျီခဲန့ၣ်တၢ်, မိၤဆိခွံၣ်ဘဲဒီး တၢ်တလိၣ်လီၤ တဲ ဘၣ်ဃးလၢနကဆီလီၤနခူဆီလီၤနဝ့ၢ်န့ၣ် ဆီလီၤဘိဘိဒီးသးမံၤဝဲအံၤ ဆီလီၤတၢ်တလိၣ်အံၤ, ဘၣ်ဃးလၢနပျဲၢ်နဘီၣ်ဟံၣ်လီၢ်ဃီလီၢ်ကျါန့ၣ် မၢအိၣ်ဝးတရံး သူၣ်ဒီးဝးတရံးဝးဝးလီၤ, ဘၣ်ဃးလၢဆၣ်ဖိကီၢ်ဖိလီၢ်ကျါန့ၣ် ပျၢ်န့ၢ်တပၤတနီၤ ပျၢ်န့ၢ်တပၤတနီၤ တဲဝဲ, ဒ်သိးလၢထံခံတပၤန့ၣ် ပကအီထံဂီၢ်တလိၣ်ပျၢ်ထီၣ်တၢ်ဖိတၢ်လံၤဘၣ်. ဒ်သိးဒီးပအီဘၣ်ထံဂ့ၤ ပအီဘၣ်ထံဝါ, ဘၣ်ဃးဒီးလၢဆၣ်ဖိကီၢ်ဖိကျါန့ၣ် ပျၢ်လီၤလၢထံထၣ်ပာ်အီၤ, တနၢ်ဟူဧါ တနၢ်ပၢၢ်ဧါ, နၢ်ဟူလံနၢ်ပၢၢ်လံဘၣ်တဲအီၤ. တဘျီန့ၣ် တၢ်ကၠီၤလိၣ်ကၠီၤပၤဒီးပျဲၢ်တဘီၣ်န့ၣ် တ့ထီၣ်ဝဲခူ တ့ထီၣ်ဝဲဝ့ၢ်န့ၣ် ပှၢ်ဘၣ်ညီအိၣ်ညီလၢတလါဘျဲၣ်ခံလါယနၤ, ဘျီန့ၣ် တ့ထီၣ်ဝံၤလံ, တ့ထီၣ်ဝံၤလံဘျီန့ၣ်တၢ် စီၤပၤဖါသးက့ၣ်န့ၣ် တဲဝဲဒၣ်, တမ့ၢ်ဘၣ်, မိၤဆိခွံၣ်ဘၣ်, တဲဝဲဒၣ်, ခဲဒုး တၢ်တပၢလၢခူ တၢ်တပၢလၢဝ့ၢ်ဝ့ၢ်လၢၤဘၣ်, တၢ်ကမၢက့ၤနပၢက့ၤခူပၢက့ၤဝ့ၢ်, တၢ်ကဒုးထီၣ်က့ၤနၤစီၤပၤ, အါ, မိၤဆိခွံၣ်ဘၣ်တဲအီၤသ့ဝဲလဲၣ်, တၢ်က့ၢ်ဝဲန့ၣ်တသ့ဘၣ်, နဖိအိၣ်နလံၤအိၣ် မၢလၢနဖိနလံၤပၢသးဝဲဒၣ်န့ၣ် တမ့ၢ်လၢ တၢ်မံအိၣ်သးတူၢ်လၢတၢ်တကဲဘၣ်စီၤပၤဘၣ်, တဲဝဲဒၣ်, တၢ်တကဲဒံးဘၣ်ခဲအံၤန့ၣ်, နသူကစၢ်အိၣ်ဒံး, နသူကစၢ်ပၢအီၤ, သးဝဲဒၣ်န့ၣ် တၢ်တလိၣ်ဘၣ်ပၢဒံးဘၣ်, တၢ်မ့ၢ်ပှၢ်န့ၣ် မၢသးပၢဖး, ယဲလၢသးတပၢဘၣ်, နသူကစၢ်အိၣ်ဒီး နကသူကစၢ်ပၢအီၤ, နကသူလီၢ်လၤအိၣ်ဒီး နကသူကစၢ်မၤအီၤ, တၢ်မ့ၢ်သးသးဝဲဒၣ်န့ၣ် သးတဲတၢ်မုာ်သးမၤတၢ်မုာ်ယါန့ၣ်လီၤ, ပှၤမ့ၢ်မၤသးတပှၢ်ဒီးသးမၤတပှၢ်ဒီး ပှၤမ့ၢ်မၤသးလၢမုာ်ဒီးသးမၤလၢမုာ်, တဲဝဲဒၣ်. သနာ်က့န့ၣ် တဘၣ်တၢ်နီတမံၤဘၣ်. သုမ့ၢ်ပာ်ယၤလၢသုးခိၣ်ဧါ လၢသရၣ်သ့ၣ်န့ၣ်ခဲလၢာ်လီၤ. သုမ့ၢ်ပာ်လၢပျဲၢ်ခီၣ်ဆီသ့ၣ်န့ၣ်ခဲလၢာ်လီၤ. တၢ်သးဝဲန့ၣ် ဘၣ်မနုၤလဲၣ် တၢ်ပတီၢ်ဖုၣ် သးကဲဝဲဒၣ်ဖိၣ်ဃဲပတီၢ်လီၤ တဲဝဲဒၣ်. တၢ်မ့ၢ်သးကဲဖိၣ်ဃဲပတီၢ်နာ်က့ဒီး သးဖံးတၢ်မၤတၢ်ဒီး သးလုၢ်အီၣ်နီၢ်ခိသးတမူလၢနီၢ်ဆံးဆံးဒီး သးဖံသးဖုဒီးတဲလိတဲဒိသးကန့ၣ်ဒီးသးမၤကန့ၣ် တုၤဝဲလၢမုၢ်ဆ့ၣ်မုၢ်ဂီၤတုၤလၢသးနီၢ်ဒိၣ်ထီၣ်သးနီၢ်ထီထီၣ်ဒီး တုၤဝဲလၢဆ့ၣ်လၢခါကနံၣ်န့ၣ် တဲဝဲဒၣ်. ဘၣ်ဃးဒီးလၢစီၤပၤတဲအီၤ ပှၢ်နမ့ၢ်ဘၣ် လၢညါခါဒီးဖိၣ်ဃဲတၢ်လီၤ. နပတီၢ်တုၤလၢအံၤန့ၣ် နလဲၤန့ၢ်နသရၣ်နမါ, နလဲၤန့ၢ်နသရၣ်သမါဖဲလဲၣ်နၤ, နန့ၢ်မးတၢ်ဂ့ၢ်တၢ်ကျိၤကျါ နကၠိနကမီၤမၤဖးအါဖးဂီၢ်ညါခဲ, ဖးဆူၣ်ဖးချ့ညါဒီး တၢ်လၢပကဲထီၣ်ဂၤညီန့ၣ် တလိၣ်တရူးလိၣ်သရၣ်ဘၣ်, တဲပတၢ်လၢ်ဒီးပကစၢ်န့ၣ် ဟဲန့ၢ်ဝဲကန့ၣ်နၤ, ဟဲန့ၢ်ဝဲကန့ၣ်လီၤ. တဘျီန့ၣ် စီၤပၤဖါသးက့ၣ်ဒီးအမံၤပှၢ်တဲအီၤ ဘၣ်ဃးလၢပဝဲဒၣ်ဒီး တုၤမ့ၢ်လၢပမ့ၢ်သံလီၤဒီး ဘၣ်ဃးလၢဝ့ၢ်ခံဖျၢၣ်ဒီး နကဘၣ်ပၢက့ၤတဂၤလီၤ. စီၤပၤဖါသးက့ၣ်အီၤဒီးတဲမ့ၢ်ဝဲ, တၢ်ဂ့ၢ်ဝဲန့ၣ် နကဘၣ်အိၣ်ကန့ၣ်ယါ, ခါဒုးပမၢလီၤပာ်ဝဲဒၣ်ပဒံၣ်ပဖိပပျဲၢ်ပဘီၣ်ကိးဒံနီၢ်ဂၤဒဲးလီၤ. ဘၣ်ဃးလၢပမ့ၢ်သံ ဖဲမုၢ်ဆ့ၣ်ဂ့ၤ မုၢ်ဂီၤဂ့ၤ မုၢ်ဟါဂ့ၤ ပမ့ၢ်သံဝဲခဲလၢာ်လီၤဒီး ဘၣ်ဃးဒီးလၢမိၤဆိဝဲအံၤဒီး မိၤဆိဖါခွံၣ်ဘဲ, မိၤဆိကၠီခွံၣ်ဘဲန့ၣ် နကဘၣ်ထီၣ်ဝဲဒၣ်စီၤပၤ, ပျဲၢ်သ့ၣ်ဘီၣ်သ့ၣ်ဖိသ့ၣ်လံၤသ့ၣ်သုနၢ်ဟူကိးဂၤဒဲးဧါ, နၢ်ဟူကိးဂၤဒဲး, တဲဝဲ ဘၣ်ဃးဒီးလၢ မိၤဆိခွံၣ်ဘဲန့ၣ်နီၤ, မိၤဆိခွံၣ်ဘဲဒီး အဝဲန့ၢ်ဘၣ်ဒီးစီၤပၤဖိမုၣ်, န့ၢ်ဘၣ်ဒီးစီၤပၤဖိမုၣ်သး, အဝဲလဲၤဒီးလၢစီၤပၤသးက့ၣ်အိၣ်ဒီး စီၤပၤသးက့ၣ်န့ၣ် ဟးက့ၤအိၣ်ဝဲဒၣ်ဒီးနီၤ, ဝ့ၢ်ခံဖျၢၣ်န့ၣ် ဆီက့ၤဝဲဒၣ်ဒီး ဒ်သိးဒီးဝ့ၢ်ခံဖျၢၣ်န့ၣ် ဟဲက့ၤဆီတဃၢဝဲဒၣ်တဖျၢၣ်ဃီလီၤနီၤ. တဘျီညါခဲန့ၣ် ဘၣ်ဃးဒီးလၢ မိၤဆိခွံၣ်ဘဲနီၤ အိၣ်ဃုာ်ဆိဃုာ်ဝဲဒၣ်ဒီးမံၤပှၢ်ဒီးခံနဲဒီးပျဲၢ်ဒီးဘီၣ်ဒီးစီၤပၤဖါသးက့ၣ်န့ၣ် အိၣ်ဃုာ်ဆိဃုာ်ထီၣ်ဖိနိလံၤဒီးကတၢၢ်ဝဲဖဲန့ၣ်လီၤနီၤ. ဘၣ်ဃးဒီးလၢ မိၤဆိခွံၣ်ဘဲ, မိၤဆိခွံၣ်ဘဲဒီးကတၢၢ်ဝဲဒၣ်လံနီၤ. သနာ်က့ဒီးအိၣ်ဒုးအိၣ်ဒံးနီၤ, အိၣ်ဒုးအိၣ်ဒံးဖးထီဒံး, တၢ်လၢတပှဲၤလၢတနၣ်ရံၣ်ဒီးတဘၣ်ဘၣ်နီၤ, မ့ၢ်တပှဲၤအီၤခီဒုးကွၢ်ကၢ်နီၤ, ခီဒုးအိၣ်တၢ်န့ၣ်ခီဒုး နီၣ်ဂံၢ်ဃုဝံၤဘျီဒီး မ့မ့ၢ်လဲၤလီၤလၢ နီၣ်ဂံၢ်နွံန့ၣ် အဝဲ အိၣ်ခိးနီၤ တဲဒုးတဲလၢကတၢၢ်လံ, မ့ၢ်တဟီဒုး မ့ၢ်မုာ်မ့ၢ်ယုၢ်ဟီဒုး ယကနၣ် ကွၢ်မ့ၢ်မုာ်မ့ၢ်ယုၢ်မ့ၢ်ထီ မ့ၢ်န့ၣ်တနၣ်ရံၣ်ဒီး ယကတဲနီၤ, မ့ၢ်ဖဲတၢ်ဆၢကတီၢ်ခါဒီးအလၢာ်လီၤလံနီၤ, ပကဆိကမိၣ်န့ၣ် ယကပာ်ကတၢၢ်ဖဲလီၤနီၤ, မ့ၢ်သ့မ့ၢ်ဘၣ်ဒီးယကမၤ ယကတဲဒီးအိၣ်တီၢ်လိၣ်န့ၣ် ယကတဲဒီးလၢခံတဘျီဘျီလီၤနီၤ. သနာ်က့ ပုၢ်ဖိဝဲၢ်ဖိ ဖိဒိၣ်ကၢ်လံၤ တမူတကိး အိၣ်ယံၤမ့ၢ်ဂ့ၤ အိၣ်ဘူးမ့ၢ်ဂ့ၤ မ့ၢ်ကနၣ်စ့ၢ်ကီး ဖုခုၣ်ယုၢ်တၢ်လၢပျၢၤ ဒီးမၤသ့အိၣ်မၤထီထီပူၤဒုၣ်ပူၤဒါ ဒီးမ်ယွၤဆိၣ်ဂ့ၤဆိၣ်ဝါ ဒီး မ်ယွၤကအိးထီၣ်မူခိၣ်တၢ်ထူၣ်ဖျိကလူၢ်ရီၤရၤလီၤလၢ သုဟံၣ်ဖိဃီဖိဒီး သုအီၣ်ခုအီၣ်ပှဲၤ သုအီၣ်လၢအီၣ်ပှဲၤကိးဒ်နီၢ်ဂၤဒဲးနီၤနီၤ တၢ်ဘျုးလီၤ.